ဟါလၢအဂ့ၤ ဟါလၢအဂ့ၤ. Hello, hello. ကနၣ်သကိးတၢ်သးဝံၣ်နီၤ. ကနၣ်သကိးတၢ်သးဝံၣ်နီၤ. ကနၣ်တဝီဒီးနီၤ. အိၣ်ခိးအါထီၣ်ပှၤကညီတစဲးဖိနီၤ. Hello, hello, hi. အီ တဟါညါအံၤန on time မၢ်. တၢ်လၢပပျဲဟးထီၣ်. Okay, okay. ပှၤကညီနီၤ, တၢ်န့ၣ်ပှၤကညီ. တဟါညါအံၤ ယကဟဲတဲဘၣ်ဃးဒီးတၢ်ကစီၣ်လၢ နီၣ်ဂံၢ်တၢန့ၣ်ဟီ ယကတဲဘၣ်ဃးဒီးပှၤကညီတဂၤခံဂၤ မ့ၢ်ဝံၤလီၤဒ်န့ၣ် ယကတဲဘၣ်ထွဲဒီးဝဲဒၣ်အဝဲသုးက့လွံၢ်တၢ်ဒုးတၢ်ကစီၣ်နီၤ. အဃိန့ၣ်နီၤ ဒီပုၢ်ဝဲၢ်သ့ၣ် ယဲယဖဲမ့ၢ်ကတဲတချုးဘၣ်မ့ၢ်နီၤ, တၢ်တဲအိၣ်နာ်က့တဲတချုးဘၣ်, တၢ်ပဲာ်ထံနီၤဖးအိၣ်နာ်က့တဲတချုးဘၣ်. ပကဟဲတဲလၢတဟါညါအံၤအဃိန့ၣ်နီၤ ဘၣ်သ့ၣ်ကယံာ်တစဲးဖိ, ဘၣ်ဆၣ်နာ်က့နကွၢ်ဟဲဝဲ နကွၢ်ဟဲဝဲနသ့ၣ်န့ၣ်လီၤမ့ၢ်, တၢ်လၢစကဲမူန့ၣ်မ့ၢ်နီၤ. အဝဲပျၢ်ပှၤကညီတၢ်ကမၣ်ခဲလၢာ်လီၤ. ဘၣ်မနုၤအဃိသတး ပှၤဂ့ၤပှၤဝါမ့ၢ်နီၤ, ပှၤတီပှၤလိၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ ဂီၤနံၤဟါလၢက့ၤကိးဂၤဒဲး ဆိၣ်ဂ့ၤသုကိးဂၤဒဲးနီၤ, ယွၤမ့ၢ်တဆိၣ်ဂ့ၤသုဘၣ်ဒီး သုဟဲထံၣ်ဘၣ်စကဲမူလၢတဟါညါအံၤတသ့ဘၣ်နီၤ. ဒီးပှၤကညီလၢမၤအီၣ်ရံလၢယဂံၢ်ယဘါသ့ၣ်တဖၣ်န့ၣ်ဒ်န့ၣ် နာ်က့ဝံသးစူၤဂုာ်ကျဲးစၢးမၤအီၣ်မ့ၢ်ဧါနီၤ, သုဟံၣ်လဲၤဃီလဲၤမ့ၢ်တအိၣ်ဘၣ်န့ၣ်မ့ၢ်နီၤ. ပယမၤစၢၤညီတၢ်ခဲလၢာ်လီၤ, ယမၤစၢၤလၢတၢ်ဖံးတၢ်မၤလၢကစၢ်မၤက့ၤ, ဒီးလၢတၢ်တဲတၢ်ကစီၣ်အဖီခိၣ်နာ်က့မၤစၢၤပှၤကညီက့ၤမ့ၢ်, ဘၣ်မနုၤဘၣ်ဃး နကွဲးပှၤကညီတခါန့ၣ် ယဖးတဘၣ်ဘၣ်. နကွဲးဒုးဆ့ကၤဆ့ကၤမနုၤလဲၣ်. ယဆ့ကၤ, ကဂ့ၤမ့ၢ်တဟါညါအံၤ, ယတဲလီၤသးယသ့ၣ်ဃီကွၢ်နၤတမုာ်ဘၣ်သ့ၣ်လီၤ. ဆီလီၤတၢ် ဒိၣ်ကယံာ်မးလံ. Thank you, thank you, ကျေးဇူးတင်ပါတယ်ရှင်. ယတဲလီၤယသ့ၣ်ဃီကွၢ် ပှၤသူၣ်ကဆါသးကဆါဒီးပှၤဒီး တဲအသ့ဝဲသ့ၣ်ညါဘၣ်. တမံၤဂ့ၤတမံၤဂ့ၤ ဒီပုၢ်ဝဲၢ်သ့ၣ်နီၤ ပကဟဲတဲပှၤကညီတဂၤခံဂၤအဂ့ၢ်တစဲးဖိနီၤ. ဒီးဘၣ်မနုၤတၢ်ဂ့ၢ်တခါန့ၣ်ဟီဒ်န့ၣ် ခီဖျိလၢအဝဲတဲဝဲ, အဝဲဒၣ်အဲၣ်ဒိးတဲန့ၣ် ကၠီကီၢ်လါၡံတစဲးဖိနီၤ. ယကအဲၣ်ဒိးတဲဘၣ်သးအီၤမ့ၢ်နီၤ. Oh, no, no, I'm not Burmese girl. This is ဆ့ကၤကညီ man. ပဆ့ကၤကညီနီၤ, Burmese ဝဲလဲၣ်, ယၤဒ် Burmese ယတယီဘၣ်နီၤ, ဟဲမၤအ့န့ယသးတဂ့ၤနီၤ, ယပီၣ်တဲ live လီၤနီၤ, မၤအ့န့ယၤကယီကယီ, မၤသးမ့ၢ်မိၢ်နီၢ်နီၤ. အဃိန့ၣ်နီၤ ကဟဲတဲဘၣ်ဃးဒီး အဝဲဒၣ်ကၠီကီၢ်လါၡံ တဲဝဲဒၣ်ကၠီကရဲစိဘၣ်ဃးဒီး အဲၣ်ဒိးတဟဲတဲလၢ ပှၤကညီလၢဆၢ ယသ့ၣ်ညါယနၢ်ပၢၢ်ပျီပျီရှဲရှဲလီၤမး, အဝဲတဲယၤတဘူၣ်ဘၣ်အီၤန့ၣ်, ဘၣ်မနုၤအဃိသတး အဝဲတဲယၤလၢညါခါတဘျီလံ, အဝဲတဲယၤလၢညါခါတဘျီလံအဃိသတးန့ၣ် အဝဲတဲယၤတဘူၣ်ဘၣ်ဃိအသ့ၣ်ညါဘၣ်နီၤ, အဝဲလဲၤတဲလၢကၠီကရဲစိ, ယဲယၤဒုးတဲဆါ KNU ခိၣ်နၢ် 24 နၣ်ရံၣ်လီၤနီၤ, လၢအမၤတၢ်တဘၣ်ဘၣ်သ့ၣ်တဖၣ်န့ၣ် အမၤတၢ်ဘၣ်သ့ၣ်တဖၣ်န့ၣ် တဘၣ်တဲဆါလီၤတအိၣ်ဘၣ်, ဘၣ်မနုၤအဃိသတးလၢအမၤတၢ်ဘၣ်လံ လၢတၢ်ဂ့ၢ်တခါန့ၣ် အဖီခိၣ်ဃီဒုန့ၣ် အဝဲဒၣ်တၢ်မၤသးပှၤကညီလၢဟဲထီဒါစ့ၢ်ကီး KTLA ဒုး ပကဘၣ်တဲဘၣ်တြီဆၢလီၤ, တၢ်ကစီၣ်လၢတမ့ၢ်တတီဘၣ်သ့ၣ်တဖၣ်, တၢ်ကစီၣ်လၢတမ့ၢ်မၤဃူမၤဖိးပပှၤကလုာ်ဘၣ်သ့ၣ်တဖၣ်ဃီဒုန့ၣ် ပကဘၣ်ဆၢထၢၣ်တဲလီၤနီၤ, ပကဆ့ၣ်နီၤကွၢ်ကဲသိးဒီးလၢပကဲသ့ၣ်ထူၣ် ပကဲလၢၢ်လၢဟိးတသ့ဂဲၤတသ့ဂီၤ မ့ၢ်တဆီၣ်ပှၤဘၣ်ဒီးပတဖျိးဘၣ်, ပှၤမ့ၢ်တကၠီၤဆီတလဲန့ၣ် ပဂုၢ်လီၢ်ဘၣ်ဒီးပတဖျိးဘၣ်ဒုးတသ့ဘၣ်မ့ၢ်နီၤ, ပကဘၣ်မၤလၢအဂ့ၤကတၢၢ်လီၤနီၤ. အဃိသတးန့ၣ်နီၤ ယအဲၣ်ဒိးတဲဘၣ်သးကၠီကီၢ်လါၡံတဂၤဒ်အံၤနီၤ, နအဲၣ်ဒိးတဲလၢ နအဲၣ်ဒိးတဲပှၤကတိၤတၢ်ပၢလၢထံချၢကီၢ်ချၢ နအဲၣ်ဒိးတဲစှၤဒံစှၤဂၤန့ၣ် နတဲညါလၢ KTLA အပှၤကတိၤတၢ်ပၢအခီပညီန့ၣ် တမ့ၢ်လၢနအိၣ်လၢသုးက့နွံအဃိန့ၣ်ဒီး နမၤတၢ်လၢတၢ်ပၢၢ်ဆၢပူၤအဃိန့ၣ်ဒီး နထံၣ်လၢနကရၢမိၢ်ပှၢ်အဂ့ၤ, ပှၤတတဲနၤလၢနကရၢမိၢ်ပှၢ်န့ၣ်အအၢ, ပှၤတတဲနၤလၢအဝဲဒၣ် အဝဲဘိကၠီနံၤန့ၣ်အအၢခဲလၢာ်နီၤ, အဝဲကွဲၤထူဝ့န့ၣ် ကီၢ်ကွဲၤထူဝ့န့ၣ်အၢခဲလၢာ်လံမ့ၢ်နီၤ, တၢ်လၢကွဲၤထူဝ့န့ၣ်အသးလီၤတရံးဆၣ်မ့ၢ်နီၤ, အဃိသတးန့ၣ် အဝဲ မ့မ့ၢ်လၢပကတဲနၤလၢကဲသိးဒီးလၢဖုဘီသ့ၣ်အၢခဲလၢာ်တမ့ၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် တဖံးတၢ်မၤတၢ်လၢအပှၤကလုာ်အဂီၢ် တဲာ်တဲာ်ဖျုးဖျုးဘၣ်အဃိသတးန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် သူၣ်လီၤဘှံးသးလီၤဘှါလၢအဝဲသ့ၣ်အဖီခိၣ်အအိၣ်အဃိသတးန့ၣ် ပှၤတဲနၢ်ဟူဧါ. အဃိသတးန့ၣ် နမ့ၢ်အဲၣ်ဒိးဟဲတဲဘၣ်သး နမ့ၢ်ဘၣ်သးဟဲတဲနၢ်ပၢၢ်ဘၣ်သး ပှၤတဲတၢ်ပၢလၢ KTLA တကပၤခီဒုန့ၣ် နတဘၣ် နမ့ၢ်အဲၣ် နမ့မ့ၢ်ပှၤကညီတဂၤလၢအဲၣ်တၢ်ဃူတၢ်ဖိး ယတဲဒၣ်ဆံးတလၢဟီ ယကစၢ်မးတနၢ်ဟူဒီး သုနၢ်ဟူဧါ. မ့ၢ်ပတဲလံာ်တၢ်ဒိၣ်လီၤ ပတဲစီၤလီၤက့ၤပသးတစဲးလီၤဒီး အဝဲဒၣ်ပကစၢ်တနၢ်ဟူဘၣ်ဃီသ့ၣ်ညါဘၣ်. ပနံၤအါတဘူၣ်ဘၣ်နီၤ, ပမ့ၢ်နံၤအါန့ၣ် ပကသးပှၢ်ထီၣ်. အဝဲဒၣ်နီၤ အဃိသတးန့ၣ် ကၠီကီၢ်လါၡံ ယကတဲနၤ တမ့ၢ်လၢအဝဲဒၣ် KTLA မးတဲတၢ်လၢထံချၢကီၢ်ချၢအံၤ တဲအၢတဲသီတဲဆါခိၣ်နၢ်တမ့ၢ်ဘၣ်နီၤ. ပှၤကညီလၢနကရၢမိၢ်ပှၢ်တကပၤစ့ၢ်ကီး တဲဆါစ့ၢ်ကီး KTLA လီၤ. နမ့မ့ၢ် too loud, oh, thank you, thank you နီၤ. အဝဲဒၣ်နမ့မ့ၢ်ပှၤကညီလၢအမၤတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ် နတဘၣ်မ့ၢ်ပှၤကညီလၢတဲတၢ်တခီဒ့တခီတၢၤဘၣ်. ဒီးနသးပှၢ်လံမ့ၢ်နီၤ, နသးပှၢ်လံ, ဒီးနပာ်လီၤသးလၢနမ့ၢ်ပှၤကညီတဂၤလၢအမၤပာ်တၢ်ပၢၢ်ဆၢဒီးတၢ်သ့ၣ်ညါထီၣ်ဘးမ့ၢ်ဧါ. ပှၤကညီတဂၤလၢနမ့ၢ်ဟးသိၣ်ဟးသီပှၤညီလံန့ၣ် နကဘၣ်ပာ်လီၤသးလၢ နၤန့ၣ်နလၢပှဲၤ, ဒီးနကဘၣ်ထံၣ်တၢ်ခံခီခံကပၤလၢာ်မ့ၢ်သ့မး နဘၣ်ဟးသိၣ်ပှၤညီမ့ၢ်နီၤ. ကၠီကီၢ်လါၡံ, ကၠီကီၢ်လါၡံ, အဃိန့ၣ် ယကဒိကနၣ်သုအဝဲတဲဒီးကၠီကရဲစိ ဘၣ်ဃးကၠီကရဲစိပဲာ်ထံနီၤဖးဒၣ် ဘိၣ်ဆံၣ်သူးအတၢ်ဂ့ၢ်မ့ၢ်နီၤ. အဃိန့ၣ် အဝဲတဲ အဝဲအဲၣ်ဒိးဟဲတဲဘၣ်သးဝဲဒၣ်လၢ အဝဲဒၣ်ကၠီကရဲစိတဲဒၣ်န့ၣ် အကမၣ် လၢအဝဲဒၣ်ဟုတဲဒၣ်န့ၣ် ယကတဲနၤကၠီကီၢ်လါၡံ, တၢ်လၢမီၤဆံၣ်သူးန့ၣ် ခဲခဲအံၤန့ၣ် အအ့ၣ်ကတဲာ် ပှၤကညီလၢအအ့ၣ်ကတဲာ်တဂၤန့ၣ် ကဲသိးဒီးလၢ အအ့ၣ်ကတဲာ်တခါန့ၣ် ကဖျိးထီၣ်လၢအခံပူၤန့ၣ် အကဘၣ်ဟးဃုဝဲဒၣ်ကသံၣ်သရၣ်, မ့တမ့ၢ်ဘၣ်ဒီးန့ၣ် အကဘၣ်ဟးဃုအီၣ်ဝဲဒၣ်ကသံၣ်ကသီတမ့ၢ်ဧါ. အဃိန့ၣ် လီၤလီၤဆဲးခဲအံၤန့ၣ် မီၤဆံၣ်သူးန့ၣ် ဟးဃုဝဲဒၣ်ကသံၣ်သရၣ်လၢကဘှီအ့ၣ်ကတဲာ်, ဒီးအဟးဃုဝဲကသံၣ်ကသီလၢအ့ၣ်ကတဲာ်န့ၣ် အဝဲဒၣ် အကလီၤပျဲၤဘျီဒ်န့ၣ် ကအ့ၣ်ပြိထီၣ်က့ၤဝဲဒၣ်အဃိန့ၣ် မီၤဆံၣ်သူးန့ၣ်ဃုထီၣ်အကျဲ အဃိန့ၣ် ကရဲစိပဲာ်ထံနီၤဖးဘၣ်ဃးဒီး မီၤဆံၣ်သူး အဝဲအတၢ်လီကစၢ်ယိၣ် ဃဲသဲယိၣ်သ့ၣ်တဖၣ်န့ၣ် အကမၣ်, ဟါ, အကမၣ်, တကမၣ်ဘၣ်. အဝဲကဲဒၣ်သးစၢ်တဂၤ, အဝဲအတၢ်ပဲာ်ထံနီၤဖးအဖီခိၣ်န့ၣ် အိၣ်တ့ၢ်က့ၤလၢကမျၢၢ်ထံဖိကီၢ်ဖိသ့ၣ်တဖၣ် ကကနၣ်ဝဲဒၣ်ဒီး ကပဲာ်ထံနီၤဖးက့ၤလီၤ. လၢနကဘၣ်လဲၤသိၣ်လဲၤသီအညါအလီၢ်တအိၣ်ဘၣ်. နၢ်ဟူဧါ, ပှၤ I like မီၤဆံၣ်သူးနီၤ, အိၣ်ခိးဘၣ်စၢၤတၢ်ဖိ, အဃိန့ၣ် နကွၢ်ပၠးစၢ်မီၤဆံၣ်သူးန့ၣ် အမံၤမ့ၢ်တထီၣ်လၢထံချၢကီၢ်ချၢလၢဆီၣ်သနံးအီၤ, ယိၤမ့ၢ်တဆီၣ်သနံးအီၤ, ပယီၤမ့ၢ်တဆီၣ်သနံးအီၤ, တရိးမ့ၢ်တဆီၣ်သနံးအီၤ, ဒီးထံချၢကီၢ်ချၢပှၤမ့ၢ်တဆီၣ်သနံးအီၤလၢပှၤခံန့ၣ်အရ့ဘၣ်န့ၣ် နမီၤဆံၣ်သူးန့ၣ် အဝဲဒၣ် အအ့ၣ်တကတ့ၢ်ဘၣ်န့ၣ် နမီၤဆံၣ်သူးကဘီလိၤထီၣ်အခိၣ်, ပှၤမၤသံပှၤကညီအါကတၢၢ်န့ၣ်မတၤတဂၤလဲၣ်, နမီၤဆံၣ်သူးန့ၣ်လီၤ. သုးက့ယဲၢ်သုးမုၢ်သံၣ်ဘိသံသ့ၣ်တဖၣ်န့ၣ်လၢမတၤတဂၤသုးလဲၣ်, မီၤဆံၣ်သူးအသုးလီၤ. န့ၣ်မတၤတဂၤလဲၣ်, အဝဲမီၤဆံၣ်သူးမၢလီၤလီၤ, န့ၣ် BGF လီၤ, မ့ၢ်ဧါ. အဃိသတးန့ၣ် ပှၤကညီတဂၤအ့ၣ်ကတူာ်အ့ၣ်ကတ့ၢ်လံမးန့ၣ် တဲထီၣ်တၢ်လၢကဟးက့ၤလ့ဝ့ၤ, တဲထီၣ်တၢ်လၢ ဘၣ်ဆၣ်သနာ်က့ မီၤဆံၣ်သူးန့ၣ် တတဲလီၤအသးနီၤ, ကနၣ်လၢပယီၤတၢ်ကစီၣ် ပယီၤ interview အီၤန့ၣ် မီၤဆံၣ်သူးန့ၣ် အတတဲဒၣ်လၢအကထီထီၣ် KNLA ဘဲးတစ့နီတထံၣ်ဘၣ်. အတတဲဒၣ်လၢအကက့ၤမၤသကိးလၢ KNU ကရၢမိၢ်ပှၢ်နီတထံၣ်ဘၣ်. တထံၣ်လၢအတဲဝဲဒၣ်န့ၣ် အတမၤသကိးလၢပယီၤသုးမီၤစိရိၤဘၣ်, အကထီဒါကဒါသုးမီၤစိရိၤ. မီၤဆံၣ်သူးအတၢ်တဲန့ၣ် ဖဲလၢအဘၣ်စၢၤန့ၣ် နက့ၤသုးသးမ့ၢ်သ့န့ၣ် နတဲခရဲစိကဲအံၤန့ၣ် ခီပညီန့ၣ်မး နတၢ်ဆိကမိၣ်ဖုၣ်, နမၤတၢ်ပၢၢ်ဆၢယံာ်နာ်က့ နတသ့ၣ်ညါတၢ်ပၢၢ်ဆၢဘၣ်, နတသ့ၣ်ညါပယီၤလဲၣ်ကွဲးဘၣ် နဟါ, ကကၠီဟၢကီၢ်လါၡံ နဟါ, အဃိသတးန့ၣ် နဘၣ်လိၣ်ဟဲသိၣ်ဝဲဒၣ်ပှၤထံချၢကီၢ်ချၢတဲတၢ်ကစီၣ်ဖိသ့ၣ်တဖၣ်ဘၣ်. နမ့ၢ်ဘၣ်သးသိၣ်တခီခီန့ၣ်နီၤ, သိၣ်ခံခီခံကပၤလၢာ်, နအဲၣ်တၢ်ဃူတၢ်ဖိးမ့ၢ်ယါ, နအဲၣ်ဒိးလၢနကတၢ်ကရၢကရိကိးဖုဒီးက့ၤအိၣ်ဖှိၣ်ကဒါလၢ ကရၢမိၢ်ပှၢ်အဖီလာ် ဒုးသကိးပယီၤသုးမီၤစိရိၤ မၤန့ၢ်ကဒါက့ၤကညီတၢ်သဘျ့ ဒ်သိးဒီးပပှၤကလုာ်ကပူၤဖျဲးလၢကုၢ်အလီၢ်န့ၣ် နလီၢ်ကီန့ၣ်မး, နမ့ၢ်လီၢ်ကီတဲဒၣ်, နမ့ၢ်လီၢ်ကီတၢ်ကဲန့ၣ် တဲတၢ်မ့ၢ်ဝဲနၢ်ပူၤ နတဲန့ၣ်တဝဲနၢ်ပူၤဘၣ်, ဒီးယကနၣ်န့ၣ်ဆါနၢ်, မ့ၢ်န့ၣ်လၢ KNLA အိၣ်လၢကရၢမိၢ်ပှၢ်အပူၤသ့ၣ်တဖၣ်န့ၣ်ခီဒီး တဲဆါသုးခိၣ်ကျၢၢ်န့ၣ် ဒါ 24 နၣ်ရံၣ်အီၤ နကနၣ်မုာ်နီၤ, ဘၣ်မနုၤအဃိသတးလဲၣ် နတစဲးသုးခိၣ်ကျၢၢ်န့ၣ်တၢ်ဘၣ်, နတမ့ၢ်ပှၤကညီလၢအဲၣ်တၢ်ဃူတၢ်ဖိးဘၣ်, နၢ်ပၢၢ်ဧါ, နနၢ်ပၢၢ်ပှၤကညီရှဲရှဲလီၤမ့ၢ်ယါ, နဟဲလၢသုးက့နွံနတဲ, နကဲပှၤသုးက့နွံ, နတဲယၤအိၣ်တဘျီန့ၣ်, အဝဲဒၣ်သုးက့နွံန့ၣ်, အဝဲကကပီၤထီၣ်မုၢ်တနံၤ, အကကပီၤထီၣ်ဆံးလဲၣ် မၤကပီၤထီၣ်မ့ၢ်ချ့ခီ, အဃိန့ၣ် တၢ်စံးတၢ်ကတိၤလၢနတဲလၢပှၤစံးကတိၤတၢ်ပၢလၢ KTLA, နတလိၣ်နီၢ်ဆိကိးယဲၢ်ထီၣ်အမံၤအသၣ်ဘၣ် ယတဲနၤ, ကကၠီကီၢ်လါစံ မီၤဆံၣ်သူးန့ၣ်, ခရဲစိပဲာ်ထံနီၤဖးန့ၣ်မး, ကိးညါဒံး, ခဲခဲယကပဲာ်ထံနီၤဖးပျးနၤ, ကနၣ်မ့ၢ်ထံ, နကနၣ်မ့ၢ်ထံန့ၣ်, နဟဲသိၣ်ဒီးနဒ့ဒ့မုၣ်စကဲမူထံၣ်ဒီး ပှၤကညီတဂၤ မ့ၢ်တမၤန့ၢ်ပယီၤတၢ်မၤဘၣ်သၢပျၢၤနာ်က့, ပှၤတဟးက့ၤအီလီၤဘဲတစ့လၢသုမဲာ်ညါဒံးဘၣ်. နဝါ ပှၤပဲာ်ထံနီၤဖးတၢ်ဖိသ့ၣ်တဖၣ် ဒ်သိးဒီးကမျၢၢ်ထံဖိကီၢ်ဖိ ဒ်သိးဒီးခိၣ်နၢ်သ့ၣ်တဖၣ် ကအိးထီၣ်အနၢ်, အနၢ်လၢအတအၢ, အမဲာ်သၣ်ချံလၢအဘျီၣ်, ခိၣ်နၢ်သ့ၣ်တဖၣ်န့ၣ် ကအိးထီၣ်အမဲာ်သၣ်ချံ, ကဆှံထီၣ် အနၢ်လၢတအၢန့ၣ် အကဟိထီၣ်အဃိန့ၣ် ပှၤတဲနၢ်ပၢၢ်ခိၣ်နၢ်လီၤ. ပှၤတဲနၢ်ပၢၢ်ထံဖိကီၢ်ဖိကမျၢၢ်လီၤ. ပှၤတတဲလၢမီၤဆံၣ်သူးန့ၣ်ကဲအံၤ, မီၤဆံၣ်သူးန့ၣ်ကဲန့ၣ် ပှၤတတဲနီၢ်ဆိကဲသိးယတဲဒံးဘၣ်. လၢလၢယကတဲ, ကကၠီကီၢ်လါၡံ, နမီၤဆံၣ်သူးဒီး မ့ၢ်နအီၣ်ဘၣ်အကျိၣ်အစ့ခီဧါ. ဘိကၠီနံၤဒုးအီၣ်ဘၣ်မီၤဆံၣ်သူးစ့မး. ဘၣ်မနုၤအဃိသတးလဲၣ် ဘိကၠီနံၤမးန့ၣ် အိၣ်လၢ KNU ကရၢ လၢကဲဘၣ်လၢဟၢသုးခိၣ်ကျၢၢ်ဒိၣ်ကတၢၢ် နသုတဲလၢဘိကၠီနံၤကဲသုးခိၣ်ကျၢၢ်ဒိၣ်ကတၢၢ်လၢအဝဲဒၣ် ကီၢ်သူလ့ၤအပူၤဒီတဘ့ၣ်မ့ၢ်ဧါ. သုးက့နွံမး မီၤဆံၣ်သူးဒိၣ်ကတၢၢ်လဲၣ် သုဆိကမိၣ်ကွၢ်. မီၤဆံၣ်သူးပၢသုးက့နွံအခိၣ်တုၤလၢခံ, မီၤဆံၣ်သူးမ့ၢ်တမၤသကိးလၢပယီၤသုးမီၤစိရိၤဘၣ်သၢပျၢၤန့ၣ်, တၢ်ဖံးတၢ်မၤလၢအဝဲမၤဝဲမုၢ်မဆါတနံၤညါန့ၣ် ကဘၣ်ပံးဝဲ, ဒီးတကးဒံးဘၣ် မ့ၢ်ဝဲ အဝဲဒၣ် ကျဲလၢအအိးထီၣ်ဝဲဒၣ်ခဲလၢာ်န့ၣ် ကဘၣ်ပံးဝဲ. ဒီးခံခါတခါ, မီၤဆံၣ်သူးန့ၣ် ခဲခဲအံၤန့ၣ် အတဲလၢထးခိၣ်လီၤ. ဝံၤန့ၣ် ပယီၤသုးမီၤစိရိၤန့ၣ် အလဲၤအိၣ်ဖှိၣ်လၢပယီၤသုးမီၤစိရိၤန့ၣ် ပယီၤသုးမီၤစိရိၤကမၤထီၣ်ဘၣ်န့ၣ်အဆၣ်, လၢပှၤကညီလၢကီၢ်ပယီၤဒီတဘ့ၣ်, လၢပှၤကညီသၢဂၤ ပှၤပတီၢ်သၢဂၤတဂၤ အဝဲဒၣ်သုးခိၣ် အတအၢၣ်လီၤဝဲဒံး, အတဲဝဲဒၣ်လၢ သးတလီၢ်ကီတၢ်လီတၢ်လၤဘၣ်, သးလီၢ်ကီသးပှၤကလုာ်ထံဖိကီၢ်, မီၤဆံၣ်သူးဒီး မီၤမုာ်တၢ်ကဲကိးနံၤဒဲးကိးနၤဒဲး, မီၤဆံၣ်သူးဒီး မ့ၢ်တမီၤတၢ်ယဲဘၣ် တမ့ၢ်လၢအကမျၢၢ်ကအိၣ် ဒီးအိၣ်တဘျီမီၤဆံၣ်သူးတဲသုတနီၣ်ဘၣ်အီၤ, တၢ်လၢအဝဲကမၤဘၣ်ဒိဝဲဒၣ် ယပှၤကလုာ်ယပှၤကညီန့ၣ်, ယမ့ၢ်တတြီဆၢဘၣ်န့ၣ် ကိးသးလၢထွံၣ်, ထွံၣ်, ဝဲန့ၣ်ထွံၣ်နီၢ်ကီၢ်လီၤ. မၤသံပှၤကညီအါကတၢၢ်လီၤ နမီၤဆံၣ်သူးန့ၣ်, ဘၣ်ဆၣ်သနာ်က့ မတဂၤလၢ အဆှၢမီၤဆံၣ်သူးလၢ အဝဲဒၣ်တၢ်အၢတၢ်ဟၢ အဝဲဒၣ်ကဲထီၣ်ဝဲဒၣ်ပှၤကညီတဂၤလၢအၢကတၢၢ်လၢပှၤကညီသမိုင်းခဲလၢာ်ကျါလဲၣ်, ဟါ, နဘိကၠီနံၤ, နဝါ, တၢ်လၢမီၤဆံၣ်သူးန့ၣ် အါကိဘိကၠီနံၤ, မီၤဆံၣ်သူးလၢညါခါဝဲအိၣ်ဒံးလၢခိၣ်ဖၣ်ဘီအဆၢကတီၢ်န့ၣ် အတဒိးထီၣ် BGF ဒံးဘၣ်န့ၣ် အစးနဘိကၠီနံၤ ကစးနနၤလီၤ. အကဟးက့ၤထီၣ်က့ၤ, ကဟးက့ၤထီၣ်က့ၤလၢကရၢမိၢ်ပှၢ်ဖီလာ်, နဘိကၠီနံၤတဲလဲၣ်, ဟးက့ၤတဂ့ၤ, အိၣ်ခိးအိၣ်ခိး, လၢန့ၣ်ခီဒ်န့ၣ် ပှၤခံပ့ၤပှၤခိၣ်ပ့ၤ ပှၤအိၣ်ခိးတသ့, ပှၤမၤဒိးထီၣ်ဒၣ်ဟၢအဝဲဒၣ်ဟၢ, လဲၣ်, BGF န့ၣ် ပှၤမၤထီၣ် BGF ဘျီဒီး ပှၤကဲထီၣ်လၢတီခိၣ်ဘျီဒီး မၤစံးပှၤယဲအီၣ်ပှၤစ့ဘျ့လံဘျီဒီး ပှၤတက့ၤလၢၤဘၣ်ဘျီဒီး ပှၤက့ၤခးကဒါပှၤကညီဖိသံပှဲၤဂၤလဲၣ်. ပှၤကညီဖိသံလၢမီၤဆံၣ်သူးအဃိန့ၣ် တမ့ၢ်လၢ မီၤဆံၣ်သူးကဲ BGF အဃိန့ၣ် တမ့ၢ်မီၤဆံၣ်သူးအတၢ်ရဲၣ်တၢ်ကျဲၤဘၣ်. နကၠီနံၤအတၢ်ရဲၣ်တၢ်ကျဲၤခဲလၢာ်လီၤ. နမၢဝဲနကၠီနံၤန့ၣ် တူၢ်လိာ်ဝဲမီၤဆံၣ်သူးဖဲလၢတၢ်ဃ့ဟဲက့ၤထီၣ်န့ၣ်, BGF တအိၣ်ထီၣ်ဘၣ်, ပှၤကညီ BGF ဖိလၢပှၤ KNLA KTLA တခးလိာ်သးဘၣ်. နဟါ, ကၠီကၠီဟးဝဲဒၣ်ကီၢ်လါၡံ, က့ၤဆိကမိၣ်ကဒါလၢနကၠီနံၤအသမိုင်းန့ၣ်, နက့ၤဆိကမိၣ်ကဒါလၢနကၠီနံၤအသမိုင်းန့ၣ်, ဝံၤန့ၣ် ဘၣ်မနုၤလၢ PC ကဲထီၣ်လဲၣ်, နကၠီနံၤ, နကၠီနံၤလီၤ, PC ကဲထီၣ်ဒီးန့ၣ်, ဖုထ့မီရၤန့ၣ် ကွၢ်ဝဲတဘၣ်အမဲာ်နီတထံး, ဖုထ့မီရၤန့ၣ် ကွၢ်ဝဲဒၣ်န့ၣ်မ့ၢ်တၢ်နီၣ်ဘၣ်အမဲာ်အနါ, ပှၤလဲၤမၤန့ၢ်ထီၣ်သီ ပှၤကညီဖိလဲၤမၤန့ၢ်ထီၣ်သီနီၤ, တမ့ၢ်ပလဲၤမၤပယီၤန့ၢ်ထီၣ်သီဘၣ်. နဝါ, ကၠီနံၤကဟဲခးတၢ်, ကၠီနံၤလၢပှၤကဟဲခးတၢ်, ပှၤဘၣ်အစံၣ်, ချံညါန့ၣ်, ပှၤဝဲပှၤက့ၤစံၣ်ကဒါလၢယိၤကီၢ်န့ၣ် ချံတယၢဘၣ်န့ၣ်, ပှၤလီၤ, ပှၤက့ၤပီၢ်လဲၤထံတနီၤလၢသုးမွဲကျိပူၤန့ၣ်, န့ၣ်မတၤလဲၣ်. နကၠီနံၤတၢ်အိၣ်မူ, ပှၤဟဲမၤကညီန့ၢ်ထီၣ်သီနဝါ, ပှၤဟဲမၤကညီန့ၢ်ထီၣ်သီ ပှၤတလဲၤမၤပယီၤန့ၢ်ထီၣ်သီဘၣ်. ကၠီနံၤအသးဆးန့ၣ်, ကၠီနံၤအသးတဆးဘၣ်. အဃိန့ၣ် တၢ်ခဲလၢာ်န့ၣ် နကၠီနံၤတဂၤန့ၣ်လီၤ. ကၠီကၠီကီၢ်လါၡံတဲနၤ, နမ့ၢ်လီၢ်ကီတၢ်အဲၣ်တၢ်ကွံန့ၣ်, KTLA တၢ်ကရၢကရိန့ၣ် နမ့ၢ်ဘၣ်သးတဲန့ၣ်, နမ့ၢ်ဘၣ်သးတဲတၢ်ဃူတၢ်ဖိးန့ၣ် တဲခံခီခံကပၤလၢာ်, နတဘၣ်တဲတခီပၤနီတစဲးတက့ၢ်, ယတူၢ်လိာ်တသ့ဘၣ်. နဆိကမိၣ်ယသးဟ့ KNLA ဧါ, ယသးဟ့ဘၣ်. နဆိကမိၣ်န့ၣ် ယသးဟ့အဝဲဒၣ် KNU ခိၣ်နၢ်မတၤဒုလၢဃၣ်ဃၢၤဧါ, ယသးဟ့ဘၣ်. ယသးဟ့ဖဲလၢ ယကိးဘၣ်ကိးထီၣ်အမံၤ 24 နၣ်ရံၣ်တဒူၣ်န့ၣ်လီၤ. မၤတ့ၢ်တၢ်ယတၢ်အိၣ်မူ, မၤတ့ၢ်တၢ်ယသူၣ်ယသး, မၤတ့ၢ်တၢ်ယမဲာ်သၣ်ချံ နဝါ. နသုဆိကမိၣ်လၢပှၤပဲာ်ထံနီၤဖး, တၢ်လၢတၢ်ပဲာ်ထံနီၤဖးန့ၣ် အတမူတံၤလၢပှၤကညီလၢပဲာ်ထံနီၤဖးတၢ်ရၤန့ၣ်အဖီခိၣ်ဘၣ်. အမူတံၤဝဲဒၣ်လၢထံဖိကီၢ်ဖိကမျၢၢ်ကသ့ၣ်ညါ ဘၣ်ဃးဒီးမီၤဆံၣ်သူးကါတၢ် တမၤသကိးလၢပယီၤသုးမီၤစိရိၤဘၣ်တခါအံၤန့ၣ် ပှၤအါဒံအါဂၤန့ၣ် ယကလုၢ်တသီၣ်, နကလုၢ်တသီၣ်ဘၣ်, ယကလုၢ်ဒီး ယကလံၤလၢလံဒီး ဘၣ်ဃးဒီး အဝဲဒၣ် မီၤဆံၣ်သူးအတၢ်ဟးက့ၤလီၤကဒါအံၤန့ၣ် တမ့ၢ်ထဲကရၢစိတဂၤ, တမ့ၢ်ထဲပှၤ KTLA ဖိသ့ၣ်တဖၣ်လၢ အဝဲဒၣ်အတၢ်ပဲာ်ထံနီၤဖး, ဝဲ KNLA ဖိနာ်က့ ပဲာ်ထံနီၤဖးအိၣ်တၢ်ကစီၣ်သန့, ဒီးပှၤကညီလၢအမၤသကိးလၢပယီၤ, မၤသကိးလၢ KNLA လၢတဲလီၤတၢ်ကစီၣ်သ့ၣ်တဖၣ်အိၣ် တမ့ၢ်ထဲကရၢစိဒီး တမ့ၢ်စ့ၢ်ကီး KTLA ပှၤပၢတၢ်, ပှၤကတိၤတၢ်ပၢဘၣ်. အဃိသတးန့ၣ် တၢ်တဲန့ၣ်တဲကွၢ်တဲကွၢ်နဟါ, နတတဲကွၢ်တဲကွၢ်ဘၣ်န့ၣ် နမၤအ့န့ယသး. တမ့ၢ်လၢနတဲကရၢစိ, တမ့ၢ်လၢနတဲအဝဲဒၣ်, တမ့ၢ်လၢနတဲကရၢစိအဃိ ယဘၣ်အဝဲဒၣ်သူၣ်ဟးဂီၤသးဟးဂီၤ ယဘၣ်တဲနၤတမ့ၢ်ဘၣ်. ခီဖျိလၢနဘၣ်တဲမး ဒ့ဖိဝံသးစူၤ ဘၣ်ဆၣ်သနာ်က့ နတၢ်စံးတၢ်ကတိၤန့ၣ် တၢ်လီၤမုၢ်လီၤဖးအကျဲလီၤ. နတဲလၢကပၢၤနာ်က့န့ၣ် တၢ်လီၤမုၢ်လီၤဖး တၢ်တလီၤမုၢ်လီၤဖးန့ၣ် ပကနၣ်ဃီန့ၣ် ပသ့ၣ်ညါတထံၣ်ဃီလီၤ. နဟူဧါ ကၠီကၠီကီၢ်လါစံ လၢနတဲလၢနသုးက့နွံကကပီၤထီၣ်န့ၣ် ဒိကပီၤထီၣ်ဝဲ နဒ့ဒ့မုၢ်သုးက့နွံတထံၣ်, နဒ့နမ့ၢ်ကပီၤထီၣ်ဝဲဒၣ်ထံၣ်န့ၣ် နဒ့မုၢ်သုးက့နွံကက့ၤလီၤလၢကၠီကၠီကီၢ်လါစံအိၣ်တထံၣ်န့ၣ် တဲနၤ ကမၤလၤကပီၤတထံၣ်န့ၣ်မး ကဒိးထီၣ်ဝဲလၢဆူးလၢဆါဒံး နဝါ ယကွၢ်နသုတဒူၣ်အံၤမး, နသုကၢၣ်ဖံး သုကၢၣ်မၤလၢထံချၢကီၢ်ချၢ, နသုကၢၣ်လုၢ်အီၣ်သုဒံၣ်သုဖိသုဖိသုမါအဃိန့ၣ် သုတဲလီၤသုသးလၢ ပှၤ လၢလီၤစဲးခဲခဲအံၤန့ၣ် ဟုထံလီၢ်ကီၢ်ပူၤတၢ်တမုာ်တခုဘၣ်အဃိန့ၣ် သုကျၢဘၣ်တစဲးတမှဲး သုမၤဘၣ်တၢ်ပၢၢ်ဆၢတစဲးတမှဲးလီၤန့ၣ် သုတဲန့ၢ်သုဖိသုမါလၢ ယကက့ၤမၤတၢ်လၢယထံကီၢ်ဒီးယပှၤကလုာ်အဂီၢ်, နသုတဲလိာ်သးယဲန့ၣ် ဘၣ်ဆၣ်သနာ်က့ တမ့ၢ်သုက့ၤမၤလၢသုထံကီၢ်ဒီးပှၤကလုာ်အဂီၢ်ဘၣ် နသုတဒူၣ်ဝဲန့ၣ် သုက့ၤဃုသုဖိသုမါဖိသၣ်, သုကၢၣ်ဖံးကၢၣ်မၤအဃိန့ၣ် သုတဲလၢလၢသုကက့ၤမၤတၢ်ပၢၢ်ဆၢ, အနီၢ်ကီၢ်န့ၣ် သုကၢၣ်သံကျူသံသုဂဲၤဆၢထၢၣ်လၢမုၢ်ဝါထီၣ်တမုာ်ဘၣ်, သုဟးက့ၤလၢမုၢ်ဟါလီၤဝံၤန့ၣ် သုလီၤဘှံးတကဲဘၣ်, အဃိန့ၣ် နသုပာ်လီၤသး သုတဲလိာ်သးလၢသုက့ၤမၤတၢ်ပၢၢ်ဆၢ, တၢ်လၢတၢ်ပၢၢ်ဆၢန့ၣ်မး နအိၣ်လၢကီၢ်ပူၤနမၤသ့, နအိၣ်လၢကီၢ်ချၢနမၤသ့, နမၤသ့တၢ်လီၢ်ကိးတီၤဒဲးလီၤ. နဘၣ်က့ၤလီၤလၢနကစၢ်မးနမၤသ့တမ့ၢ်ဘၣ်. ပာ်တ့ၢ်ဟံၣ်ဖိဃီဖိ က့ၤမၤလၢကစၢ်. တၢ်န့ၣ် တၢ်ပၢၢ်ဆၢန့ၣ် နဆိကမိၣ်နၤလၢနခးကျိမး နမၤတၢ်ပၢၢ်ဆၢဧါ. ဟါ, မၤယါမ့ၢ်မိၢ်နီၢ် အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးလၢထံချၢကီၢ်ချၢ, သုဖိသုဝၤမ့ၢ်တဲသုလၢ ယကက့ၤမၤတၢ်ပၢၢ်ဆၢ, ယကက့ၤဟၢကွၢ်စၢ်ယပှၤကလုာ်ယပှၤကညီ, က့ၤမၤက့ၤလီၤလၢန့ၣ် က့ၤအီၣ်လၢာ်စၢၤပှၤမ့ၤ, လၢန့ၣ်န့ၣ် ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်မး, တနံၤဂီၢ်တနံၤဂီၢ်အီၣ်မးန့ၣ် ဘၣ်ဃ့ထီၣ်တၢ်မၤစၢၤလၢထံချၢကီၢ်ချၢ, တကးဒံးဘၣ်န့ၣ် ဘၣ်တီၣ်ထီၣ်တၢ်ဆီၣ်ထွဲမၤစၢၤလၢ အဝဲဒၣ် လဝဲလီၢ်ခိၣ်သ့ၣ်မတၤဒု နဝါ, ဝံၤန့ၣ်နသုက့ၤအီၣ်ကလီကလီဘၣ်တၢ် တမ့ၢ်သုမၤစၢၤတၢ်သ့နီတမံၤမံၤဘၣ်. သုတမ့ၢ်လၢလၢသုက့ၤသိၣ်လိတၢ်, ဘၣ်သုန့ၢ်လၢလဲသုမၤစၢၤတမ့ၢ်ဧါ. သုက့ၤလီၤဆ့ၣ်နီၤအိၣ်ဖဲသုးက့ပူၤန့ၣ် သုအီၣ်တူၢ်အီၣ်ကလိၤအီၣ်လၢာ်စၢၤဂီၤဝဲတၢ်နဝါ, အိၣ်လၢထံချၢကီၢ်ချၢအံၤ ယကတဲသု, အိၣ်လၢထံချၢကီၢ်ချၢအံၤ, ဝံၤန့ၣ် လဲၤမၤတၢ်မုၢ်ဝါထီၣ် 5 နၣ်ရံၣ်ဧါ, မုၢ်ဟါလီၤ 3 နၣ်ရံၣ်တုၤလၢမုၢ်ဝါထီၣ်ကဒါ 2 နၣ်ရံၣ်ဧါ, မၤတၢ်မၤ, မၤစၢၤဖိမၤတၢ်မၤ, ကွၢ်စၢၤဖိမၤဖိ, ဝံၤန့ၣ် ဟံၣ်လဲနလီၤတိာ်, မ့ၢ်အိၣ်လၢဂဲၤလၢကါလၢ insurance လဲနလီၤမ့ၢ်တိာ်ခဲလၢာ်လံန့ၣ် အပိာ်ပှဲၤပီၢ်လဲၣ်, နဘၣ်သးမၤစၢၤနပှၤကလုာ်မ့ၢ်ဧါ, နမၤစၢၤသ့ နဝါ, တလီၢ်လၢသုဘၣ်က့ၤဖီၣ်ထီၣ်ကျိဘၣ်, သုက့ၤဖီၣ်ထီၣ်ကျိနာ်က့ သုက့ၤဖီၣ်ပှၤလံၣ်လီၤ. သုဖီၣ်ကျိနာ်က့ သုက့ၤဖီၣ်ပှၤလံၣ်လီၤ. ဝံၤန့ၣ် မါဖိသၣ်န့ၣ်တဂၤတကးဘၣ်န့ၣ်ခံဂၤ, ခံဂၤတကးဘၣ်န့ၣ်သၢဂၤ, လၢမါဖိသၣ်တဒူၣ်န့ၣ်ဖးအါနၤဟီၣ်ခိၣ်ချၢအံၤ ကၠီကီၢ်လါၡံ, ယကတဲနၤ, လၢခံန့ၣ်မး, နမ့ၢ်တဘၣ်သးလၢလၢ, အိ, ယလီၢ်ကီၢ်တၢ်မုာ်တၢ်ခုၣ်, ယမၤတၢ်အံၤလၢယကမၤန့ၢ်ထံကီၢ်အဂီၢ်, ယအဲၣ်ဒိးယပှၤကလုာ်ပူၤဖျဲးန့ၣ် တဲတၢ်မ့ၢ်လိၤ, တဲတခီဒ့တခီပာ်တၢ်နီတစဲးတဂ့ၤ, ယတူၢ်လိာ်တသ့ဘၣ်. တၢ်လၢယတူၢ်လိာ်မ့ၢ်တသ့ဘၣ်န့ၣ် တဲနီတစဲးတဂ့ၤ. တဲနၤ, ဒ့ဒ့မုၣ်သုးက့နွံ အဃိန့ၣ် မၤကပီၤထီၣ်ဆိလၢနသုးက့နွံတဘ့ၣ်န့ၣ်, ဝံၤန့ၣ် နဒ့ဒ့မုၣ်ကက့ၤလီၤအံၤတဲနၤ, ကက့ၤလီၤကပြုၢ်ကပြီၤလီၤ. နဝါ မၤကပီၤထီၣ်မ့ၢ်ချ့ အဃိန့ၣ် ဒီပုၢ်ဝဲၢ်ပိာ်မုၣ်ဖိလၢထံချၢကီၢ်ချၢသ့ၣ်တဖၣ်န့ၣ်, ပလီၢ်သုသးသုဝၤမ့ၢ်တဲသုကက့ၤမၤတၢ်ပၢၢ်ဆၢန့ၣ်နဝါ, ပှၤမါဖိသၣ်အိၣ်ပာ်လံ, မ့ၢ်လၢဘီကီးဧါ, မ့ၢ်လၢလၢအဝဲဒၣ်ဟု ကီၢ်ပယီၤဧါ, မ့ၢ်ထံဆၢကီၢ်ဆၢဧါ, ပိာ်မုၣ်အါ ခဲကဲအံၤနဝါ, ပိာ်မုၣ်အါ ပိာ်မုၣ်အါ, အဃိန့ၣ် ဒိက့ၤဒိလဲၤနီတဂၤဂၤတဂ့ၤ. ဝံၤန့ၣ် သုဝၤလၢသုကစၢ်န့ၣ် သုပီသုသ့ၣ်ညါ, ယဝၤအံၤန့ၣ် ယပီအနံၣ်ပှဲၤပှဲၤန့ၣ် အပိစါအိၣ်ကဲလဲၣ်န့ၣ်, နမ့ၢ်ကဲပိာ်မုၣ်န့ၣ် နကဘၣ်သ့ၣ်ညါနဝၤအပိစါအိၣ်ကဲလဲၣ်. အဃိန့ၣ် ကၠီကီၢ်လါၡံ, နမ့ၢ်အဲၣ်နပှၤကလုာ်န့ၣ် မၤတၢ်လၢနပှၤကလုာ်အဂီၢ်န့ၣ်, ဘၣ်ဃးဒီးမီၤဆံၣ်သူးန့ၣ် မ့ၢ်တနာ်ဒံးဘၣ်. ပှၤတနာ်နီတဂၤဂၤဒံးဘၣ်. တမ့ၢ်လၢလၢ အဝဲဒၣ် ပှၤကညီဖိဟဲက့ၤအိၣ်ဃူအိၣ်ဖိးဒီး ဝဲပတဲအီၤတဲသီ တမ့ၢ်ဘၣ်. မီၤဆံၣ်သူးန့ၣ် အကမၤဂ့ၤဒၣ်သ့, အကမၤအၢတၢ်ကတၢၢ်သ့ၣ်သ့, နဝါ, ခဲခဲအံၤန့ၣ် ထဲလၢပှၤကညီဖိသ့ၣ်တဖၣ်န့ၣ် ဂံၢ်ဆူၣ်ဘါဆူၣ် ပာ်ဖှိၣ်သးလၢ PDF, ပှၤကညီဖိသ့ၣ်တဖၣ်န့ၣ် အါဒၣ်တၢ်တကဲန့ၣ် ကကဲန့ၣ် ကထီဒါကဒါပယီၤသုးမီၤစိရိၤ ခီဖျိလၢအပှၤကလုာ်သ့ၣ်တဖၣ်ဘၣ်စံၣ်မှံဟးဖျိးအါလံ, ဒီးအီၤန့ၣ် ပယီၤသုးမီၤစိရိၤနာ်က့ အဂံၢ်အဘါကၢ်လီၤ, ဒီးမီၤဆံၣ်သူးနာ်က့န့ၣ် အ့ကတဲာ် မီၤဆံၣ်သူးနာ်က့န့ၣ် အ့ကတဲာ်, ကလဲၤလၢယိၤကီၢ်ယိၤတတူၢ်လိာ်ဘၣ်, က့ၤလၢကီၢ်ပယီၤတကပၤဘၣ်မးန့ၣ် ပယီၤတၢ်မၤမးပယီၤတူၢ်လိာ်, ပယီၤအဝဲဒၣ်တၢ်လီၢ်တၢ်ကျဲဃၣ်ဃၢၤဒီးတူၢ်လိာ်ဘၣ်နီၤ. အဃိန့ၣ် ထံကီၢ်ဃၣ်ဃၢၤမးဟံးန့ၢ်အရ့လၢလၢ တရားမဝင်မှု န့ၣ် အမၤ မူးယစ်ဆေးဝါး မူကျိၤဝဲၤကွာ်တဒူၣ်န့ၣ်, မီၤဆံၣ်သူးန့ၣ် အမ့တမ့ၢ်လၢတၢ်ဂ့ၢ်တဒူၣ်န့ၣ်အဖီခိၣ်ဘၣ်န့ၣ် အကဟးက့ၤအတၢ်စံးတၢ်ကတိၤကအိၣ်ယဲအံၤန့ၣ် ဆိကမိၣ်တဂ့ၤ, ဒီးအကဟးက့ၤပာ်လီၤ, ပှၤကဟးက့ၤနာ်က့တမ့ၢ်လၢအကတဲသုဟးက့ၤလၢကရၢမိၢ်ပှၢ်ဖီလာ်ဘၣ်. ပှၤတဲဝံၤလံ ကဘၣ်ဆိကမိၣ်ဒံး ဒီးကတဲလၢခံတဲတၢ်ခဲလၢာ်တသ့ဒံးဘၣ်. အဃိန့ၣ် တၢ်ပဲာ်ထံနီၤဖးဝဲအံၤန့ၣ် လၢနကဘၣ်ဟဲတဲအၢတဲသီဒီး နကဘၣ်ထံၣ်အၢထံၣ်သီဒီး နကဘၣ်ဟဲသိၣ်တၢ်သီတၢ်ဒ်အလီၢ်တအိၣ်ဘၣ်မး. ခဲခဲအံၤန့ၣ် KNU ခိၣ်နၢ်လၢမၤအီၣ်မူကျိၤဝဲၤကွာ် မၤအီၣ်စံးဘှါယ့သ့ၣ်တဖၣ်န့ၣ် ကတူၢ်လိာ်မီၤဆံၣ်သူးအဆံးမယွ့လီၤ. ဘၣ်မနုၤအဃိသတးလဲၣ်, ကျဲတဘိဃီ လဲတလဲဃီအဃိန့ၣ်, အဃိန့ၣ် ပပှၤကညီလၢအဲၣ်တၢ်မ့ၢ်တၢ်တီ, ပပှၤကညီလၢလီၢ်ကီၢ်ကဒါအထံသဘျ့ကီၢ်သဘျ့န့ၣ် ကဘၣ်ပလီၢ်အသး မ့မ့ၢ်လၢပှၤကညီလၢတအဲၣ်တၢ်မ့ၢ်တၢ်တီဘၣ်, တလီၢ်ကီၢ်ထံသဘျ့ကီၢ်သဘျ့ဘၣ်, အီၣ်တူၢ်အီၣ်ကလိၤအီၣ်တဂၤလီၤ, တခဲပှၤကညီလၢအခိၣ်အဃၢၤလီၤဒိလီၤဝံၤဘၣ်သ့ၣ်တဖၣ်န့ၣ် ခီဒုန့ၣ် ဘၣ်သ့ၣ်သ့ၣ်ကတူၢ်လိာ်ဝဲဒၣ်မီၤဆံၣ်သူးမး. အဃိန့ၣ် ကၠီကၠီကီၢ်လါၡံ, ဒ့ဒ့မုၢ်သုးက့နွံကတဲနၤထဲထဲအံၤလီၤ. ဒ့ဒ့မုၢ်သုးက့နွံကတဲနၤထဲထဲအံၤလီၤ. ဒီးနမ့ၢ်နၢ်ပၢၢ်ဒီးနၢ်ပၢၢ်, နမ့ၢ်တနၢ်ပၢၢ်ဒံးဘၣ်ခီဒုန့ၣ် စဲးတဲဒီးကရဲစိဒီး နကစဲးတဲဒီး နဒ့မုၢ်စကဲမူဧါ, နဒ့မုၢ်သုးက့နွံဒၣ်အံၤနဟါ ဝံၤန့ၣ် နကစဲးတဲဒီးမတဂၤဒီးလဲၤလၢ KTLA တၢ်ကတိၤ အဝဲဒၣ် ပၢတၢ်န့ၣ်ဟါ, တဲတၢ်မ့ၢ်မိၢ်နီၢ်, အိၣ်လၢထံချၢကီၢ်ချၢအိၣ်တမုာ်ဘၣ်န့ၣ် က့ၤလီၤမၤအိၣ်မံၤလၢထံလီၢ်ကီၢ်ပူၤဝံၤန့ၣ် အိၣ်မူမ့ၢ်သ့ အိၣ်မူမ့ၢ်သ့, အိၣ်မူမ့ၢ်တသ့ဘၣ်ခီန့ၣ် ဟးက့ၤထီၣ်လုၢ်အီၣ်နဖိနမါလၢလၢအံၤ, ကဲသိးဒီးပှၤသုးဖိတနီၤနီၤန့ၣ် ကၢၣ်ဖံးကၢၣ်မၤကၢၣ်လုၢ်လီၤအီၣ်ကစၢ်သးသမူ လဲၤကဲသုးအိၣ်ဒီဒူၣ် ကဲသိးပှၤထံချၢကီၢ်ချၢက့ၤလီၤဖီၣ်ထီၣ်ကျိဒ်န့ၣ် ကၢၣ်ဖံးကၢၣ်မၤလၢထံချၢကီၢ်ချၢ, တၢ်ထံချၢကီၢ်ချၢနဘၣ်လဲၤလၢဘၣ်ဆၢဘၣ်ကတီၢ်, တၢ်တမ့ၢ်နကစၢ်ကိးမုၢ်နံၤဘၣ်, နဘၣ်လဲၤတနံၤဃိးနၣ်ရံၣ်, တနံၤနၣ်ရံၣ် 10, ပှၤမ့ၢ်လိၣ်ဘၣ်နၤလဲၤ Saturday နဘၣ်လဲၤ, အဃိန့ၣ် ပှၤကညီတနီၤနီၤန့ၣ် ကၢၣ်ဖံးကၢၣ်မၤအဃိန့ၣ် က့ၤလီၤဖီၣ်ထီၣ်ကျိလၢထံလီၢ်ကီၢ်ပူၤ နဝါ, သုတဘၣ်ဆိကမိၣ်လၢအဲၣ်ပှၤကလုာ်တဂ့ၤ, တၢ်လၢနပှၤကလုာ်န့ၣ် နအိၣ်ကၠိကၠိနမၤစၢၤသ့လီၤ. အအံၤသ့ၣ်ယတဲအသ့ၣ်ယမၤစၢၤလီၤ သုသ့ၣ်ညါ, သုသ့ၣ်ညါလံ ဘၣ်မနုၤဘၣ်တဲန့ၢ်ဝဲညီတၢ်မ့ၢ်တၢ်တီ အဃိန့ၣ် ဒီးသုသုးခိၣ် ဖဲလဲၣ် သီခါမး, ပသုးခိၣ်ဖါသီခါန့ၣ် လဲၤထီၣ်တၢ်မၤလိ ခဲခဲအံၤန့ၣ် မ့ၢ်လဲၤထီၣ်တၢ်မၤလိလၢပယီၤကျါ လဲၤထီၣ်တၢ်မၤလိလၢမတၤဒုကျါလဲၣ်ဒုးပတသ့ၣ်ညါဘၣ်နီၤ. ဖဲအိၣ်တနံၤဒီးပှၤဆှၢလၢ ကၠီၤနီၤအဲၣ်အမါဖိသၣ်တဂၤ, ယတဲဘၣ်ညီသုအဆၢန့ၣ်လီၤ အမါဖိသၣ်ဒုးယကမၤမၤမတၤဒုလဲၣ်. ကဲသုးဒီးမါအိၣ်ဒီးမါဖိသၣ်အိၣ်လၢမါသးပှၢ် အုယသးလၢ အဲၣ်စ့ဝါဒုးကဲကဲဒုးတဟူးတဂဲၤဘၣ်နီၤ, အဲၣ်စ့ဝါဒုးအိၣ်လီၤလီၤလီၤ, အိၣ်ဖဲကီၢ်ကရ့ၣ်န့ၣ်လီၤ. ဘၣ်ဆၣ်သနာ်က့ကက့ၤလီၤတုၤလၢဖးအါဒုးယတသ့ၣ်ညါဘၣ်, ဘၣ်မနုၤအဃိသတးလဲၣ် အမါဖိသၣ်န့ၣ်အိၣ်လၢဖးအါမး သ့ၣ်ညါဘၣ်. ပှၤမၤ ပှၤကဲသုးဖိတဒူၣ်အံၤမၤအါ, နကွၢ်ယၤနၤဒီးမး, မါသးပှၢ်အိၣ်လၢ Sweden နီၤ, က့ၤလီၤလၢန့ၣ်န့ၣ်လၢပယီၤမုၣ်တဂၤမါဖိသၣ်အိၣ်ဒီး မ့ၢ်ပှၤကဲသုးဒူၣ်ဘၣ်တဲလၢညါခါသုးန့ၣ် အဝဲဒၣ် မ့ၢ်ကဲသုးလီၤဒိလၢပိာ်မုၣ်ဒီး သုးခဲခဲတဒူၣ်အံၤ မါသးပှၢ်အိၣ် မါဖိသၣ်အိၣ်, တၢ်အံၤဒုး တမ့ၢ်လၢလီၤဒိလၢပိာ်မုၣ်ထံးလၢၤဘၣ်န့ၣ် သုးခိၣ်အဲၣ်စ့ဝါအမါဖိသၣ်အိၣ်လၢဖးအါမး, သုးခိၣ်အဲၣ်စ့ဝါအမါဖိသၣ်န့ၣ်အိၣ်လၢဖးအါဒီး အမါသးပှၢ်အိၣ်လၢယိၤကီၢ်, အဃိန့ၣ် ကဲသုးတဒူၣ်အံၤဟး 5 လါ 6 လါ 7 လါ, မါအိၣ်ဒီးခံဂၤဒံး, ခံဂၤန့ၣ်လၢပသ့ၣ်ညါလီၤနီၤ, လၢပတသ့ၣ်ညါဘၣ်ကဘၣ်အိၣ်ဒံး ဘၣ်ဆၣ်သနာ်က့ပှၤတဒူၣ်န့ၣ် မ့ၢ်မၤန့ၣ် အဂ့ၤလီၤ ဘၣ်နီတမံၤဘၣ်. Johnny သ့ၣ်အမါဒီဒူၣ်သ့ၣ်အဂ့ၤလီၤ, ဟံးလၢတစိၤမုၣ်သ့ၣ် ဟံးလၢတစိၢ်သ့ၣ်န့ၣ်လီၤ တဘၣ်နီတမံၤဘၣ် နထံၣ်ဧါ. အဃိန့ၣ် မၤ KTLA လဲၤဟံးအမါလၢတစိၢ်မုၣ်နီတဂၤမ့ၢ် အဝဲဒၣ် မ့ၢ် social media အပူၤ မ့ၢ်တဂ့ၤနီတစဲးလၢၤဘၣ် အုၣ်သံကျၣ်သံကဘၣ်ပျုၢ်လီၤတနီၤ ယတဲနၤ, ဝဲန့ၣ်တဲလၢာ်တဂ့ၤ မ့ၢ်တဲန့ၣ် အဝဲဆါ အဃိသတးန့ၣ် ဒီပုၢ်ဝဲၢ်သ့ၣ်, ခဲခဲအံၤသုးခဲခဲအံၤန့ၣ် သုကဘၣ်ဆိကမိၣ်ခံခါ, လီကီထံ သဘျ့ကီၢ်သဘျ့တဒူၣ်, လီကီ မံၤအိၣ်သၣ်အိၣ်ဘျီန့ၣ် လီကီမၤအါတဒူၣ်, ဘၣ်န့ၣ်လၢသၢခါတခါန့ၣ်, သၢမံၤန့ၣ်, ပှၤမ့ၢ်ကဒုးဒၣ်လီၤ, ဟးဝဲၢ်ဘၢထွံၣ်ဝဲၢ်ဘၢထီၣ်ခီလီၤ, ပှၤမ့ၢ်ကမၤမနုၤလီၤ, ဟးဝဲၢ်ဘၢလံ, တုၤလၢပှၤတမၤလၢၤလီၤဒုး, တမၤဃုာ်က့ဘၣ်, ပှၤမ့ၢ်မၤဘျီဘျီဒုး, စိာ်ဒီးလံ, သုးလၢထံလီၢ်ကီၢ်ပူၤန့ၣ်အိၣ်ဝဲဒၣ်သၢမံၤ, အဃိသတးန့ၣ် သုမ့ၢ်အဲၣ်ဒိးလၢ သုမ့ၢ်အဲၣ်ဒိးလၢ အဝဲဒၣ် သုန့ၢ်ထံသဘျ့ကီၢ်သဘျ့န့ၣ် ဃုထၢပှၤကညီလၢ မၤတၢ်လၢအပှၤကလုာ်အဂီၢ်တဲာ်တဲာ်, ဒီးဆီၣ်ထွဲလၢအပှၤကလုာ်အဂီၢ်လၢလီကီထံသဘျ့ကီၢ်သဘျ့နီၤ. နမ့ၢ်မၤဘၣ်မုၢ်မဆါတနံၤညါအံၤ နက့ၤကွၢ်ကဒါဝဲ, ကဲသုး, မၤမ့ၢ်န့ၢ်ဒီး ဒီဒူၣ်ဒုကက့ၤကဲသုး, က့ၤခီ, က့ၤခီ, ခဲခဲအံၤပိာ်မုၣ်လၢန့ၣ်သ့ၣ်တဖၣ်န့ၣ်နာ်က့မ့ၢ် အိၣ်ခိးကွၢ်ပှၤကီၢ်ချၢ, ပှၤမ့ၢ်အိၣ်လၢကီၢ်ချၢန့ၣ် ထံၣ်ဒိၣ်လံယသးလၢ တနီၤနီၤန့ၣ်မ့ၢ် လီၤဟံၣ်လဲတန့ၢ်ဘၣ် အိၣ်လၢကီၢ်ချၢအံၤနီၤ, ပာ်ဒိၣ်အါအါတဂ့ၤနီၤ, ပာ်ဒိၣ်အါအါတဂ့ၤ, စကဲမူကတဲဆိသုနီၤ. ဘၣ်မနုၤအဃိသတးလဲၣ်, ထံၣ်ဘၣ်ဒီဒူၣ်ဒီထၢအဃိသတးန့ၣ် ပှၤအိၣ်လၢကီၢ်ချၢတနီၤပာ်ဒိၣ်လီၤ, မ့ၢ်က့ၤလီၤထံၣ်အီၤပှၢ်, အဝဲဒၣ်ပှၤဖိသၣ်မုၣ်လူၤဧါ, မ့ၢ်ဖိဟၢ ပှၤမုၣ်ကမဲလူၤဧါ, မ့ၢ်ပှၤမုၣ်ပှၢ်လူၤဧါ, လူၤလီၤ, တၢ်ဟဲက့ၤလၢကီၢ်ချၢ ပှၤမ့ၢ်ဟဲက့ၤထံၣ်လၢလဲၣ်အိၣ်ကီၢ်ချၢအဖိစၢ်မ့ၢ်အုး သုသးကဟးဂီၤအံၤတဲဝဲ, သုသးကဟးဂီၤ အဃိသတးန့ၣ် ဘၣ်သးက့ၤကဲသုးတဂၤဒုး လီၢ်ကီၢ်မးက့ၤလီၤကဲထီၣ်တကွၢ် ဖးသီခါ, ဖးသီခါမးန့ၢ်ပှဲၤဂၤလဲၣ်ခီ. အဃိန့ၣ် သုလီၢ်ကီၢ်မးအါ, က့ၤလီၤကဲသုး ခဲခဲအံၤန့ၣ် မါအိၣ်မျိုးမျိုးနီၤ, သုးအိၣ်တစ်မျိုးမျိုးမး. ချစ်သူလည်း ရာထူးတိုးတယ်၊ ဒါပေမဲ့ သူပြောတယ် သူမယူဘူးတဲ့၊ သူကရင်လူမျိုး သူချစ်တယ်တဲ့၊ ငါမယုံပါဘူး။ လုံးဝမယုံဘူး သိလား။ ဒီလိုချစ်သူစကားမျိုးက ဒီလိုပါးစပ်မျိုး နေ့တိုင်းညတိုင်း ဒီလို ငါကရင်တိုင်းရင်းသား ငါကရင်လူမျိုး ငါကရင်လူမျိုး ဒုက္ခရောက်မယ်ဆို ငါဒီတိုင်း ထိုင်ပြီးကြည့်မနေနိုင်ဘူးတဲ့။ ငါထိုင်ပြီးကြည့်နေမယ်ဆိုရင်တဲ့ ဘယ်လိုပြောမလဲ ငါ့ကိုခွေးလို့ခေါ်တယ်။ ခွေးဖြစ်ပြီပေါ့ အခုက မဟုတ်ဘူးလား။ ခွေးဖြစ်ပြီပေါ့။ ခွေးကောင်များ ငါ့ကိုခွေးလို့ခေါ်ခိုင်းနေတဲ့ကောင်နော်။ မပြောလိုက်ချင်ဘူး ပြောရင်လေ သိက္ခာကျတယ် ဒီမှာ သိက္ခာကျနေတယ် သိက္ခာရှိအောင်နေနေတယ် အခုကနော်။ အဃိန့ၣ် ဒီပုၢ်ဝဲၢ်သ့ၣ်နီၤ ဘၣ်ဃးသးလၢကၠီကီၢ်လါဆံန့ၣ် စကဲမူကတဲနၤပှဲၤပှဲၤအံၤလီၤနီၤ. မ့ၢ်ပဲာ်ထံနီၤဖးတၢ်န့ၣ် ပဲာ်ထံနီၤဖးတၢ်မ့ၢ်ဘၣ် စော်ကားတၢ်တဂ့ၤ ဝံၤလီၤ. ခွဲးထုးသးနံၣ် 30 ပှၤကညီတဂၤမ့ၢ်ထံၣ်တၢ်မ့ၢ်တၢ်တီန့ၣ်မး, မ်ချစ်သူမ့ၢ်ထံၣ်တၢ်မ့ၢ်တၢ်တီန့ၣ် ပှၤခွဲးထုးသးတနံၣ်ခံနံၣ်န့ၣ် ပှၤထံၣ်လီၤတၢ်မ့ၢ်တၢ်တီ, အနံၣ် 30 တုၤလၢအ့ၣ်ကတ့ၢ်, လဲၤလၢမဲာ်ညါအီၤဒီး လဲၤလၢမဲာ်ညါအီၤဒီး အဝဲဒၣ်တန့ၢ်လၢ က့ၤလၢလီၢ်ခံတန့ၢ်လၢ ဆူအီၤဒီးဆူတန့ၢ်လၢ ကဆီၣ်က့ၤထီၣ်ကဒါလၢခံပူၤအီၤဒီးဆီၣ်ထီၣ်တန့ၢ်လၢ နဘၣ်ဟးဃုဝဲကသံၣ်သရၣ် ပှၤကညီလၢငတိတဒူၣ်န့ၣ် ဒုးဘၣ်သ့ၣ်ကနၣ်မး, ပှၤကညီလၢအဲၣ်တၢ်မ့ၢ်တၢ်တီ ပှၤကညီလၢအဲၣ်ထံကီၢ်သဘျ့ဒုးတနာ်မးချစ်သူဘၣ်. ခဲခဲမးချစ်သူတပျးလီၤကွဲးနီတမံၤမံၤန့ၣ်ဘၣ်. တနီၤနီၤန့ၣ် တၢ်ဘျၢ ပဝဲပှၤကညီကဘၣ်အိၣ်တပူၤဃီ, နမးချစ်သူ နသုဒုးတၢ်ကန့ၢ်တုၤလၢတၢ်မၤနၢၤဖီတၢ်အဃိ နမးချစ်သူဟဲက့ၤ လ့ဝ့ၤန့ၣ် ဟဲက့ၤလၢပယီၤအဂီၢ် သုတသ့ၣ်ညါဘၣ်နဝၤ လၢယတဲအံၤ သုမ့ၢ်ဘၣ်သးဟဲတဲလၢယတဲ ပှၤဟဲက့ၤအီၤဒီးတဲတမံၤ ပှၤအိၣ်လၢနတဲတမံၤ တမ့ၢ်ဘၣ်. ပတဲဒ်န့ၣ် ပဒိးသ့ၣ်ညါပထံဖိကီၢ်ဖိကမျၢၢ်သ့ၣ်တဖၣ် ဒ်သိးဒီး ပတဘၣ်စးထီၣ်က့ၤပတၢ်ပၢၢ်ဆၢလၢအခီၣ်ထံးတဘျီလၢၤဘၣ်အဃိန့ၣ် ပတဲ ရှင်းဧါ, မ့ၢ်ရှင်းန့ၣ် တရှင်းဘၣ်သ့ၣ်ဂ့ၤ အလီၢ်တအိၣ်ဘၣ် ကဘၣ်ရှင်း ချစ်သူတၢ်ဂ့ၢ်နီၤဝဲန့ၣ် နာ်အီၤသ့ဝဲလဲၣ်, နာ်အီၤသ့ဝဲလဲၣ်. နမၤချစ်သူ နကလဲၤနာ်အီၤမၤချစ်သူ, လၢလၢနကနာ်အီၤမၤချစ်သူ, မၤချစ်သူ ဘိကၠီနံၤကွဲၤထူဝ့ မၤချစ်သူမၤလိာ်သးကိးနံၤဒဲးကိးနၤဒဲး, နသုတသ့ၣ်ညါဘၣ်လၢသုခီ, မၤချစ်သူဟဲထီၣ်ခး KNLA ပှၤကညီဖိ, ကၠီနံၤလဲၤယီၤန့ၢ်က့ဘိ အဃိန့ၣ် ဆိကမိၣ်မ့ၢ်ထံ ချစ်သူလံဘဲ, လံဘီ, ယောက်ျားဆိုတော့ လံဘဲ, လံဘီ. ယဖး comment နော်, ကျက်သရေရှိရှိ စကားပြောနေတယ်နော် အခုက. တၢ်လၢမၤချစ်သူအပၢ်န့ၣ် Johnny လီၤနီၤ. အဃိန့ၣ် သုမ့ၢ်တသ့ၣ်ညါဘၣ်ခီန့ၣ် စဲမူကတဲသုခဲခဲအံၤ လၢလီၢ်ခံကတၢၢ်တခါန့ၣ်နီၤ, စကဲမူကတဲဝဲဒၣ် ဘၣ်ဃးဒီးလၢသုးက့လွံၢ် ဘၣ်ဃးဒီးဝဲဒၣ်လၢ ဘၣ်ဃးဒီးဝဲဒၣ်လၢသုးက့လွံၢ်နီၤ. ဘၣ်ဃးဒီးသုးက့လွံၢ်တၢ်ဒုး အခါယကနံၤယီၤတစဲးဖိ, ယတဲသု, တၢ်လၢပှၤကဲသုးခဲခဲအံၤန့ၣ်နီၤ, မၤဝဲဒၣ်သၢမျိုး မၤဝဲဒၣ်သၢမျိုး, အိၣ်တ့ၢ်တမျိုးလၢယကတဲပၠးသုန့ၣ် လၢထွံၣ်ဝၣ်ဘၢထိးခီၣ်လီၢ်တဒူၣ်န့ၣ်နီၤ. ပထီၣ်ဖိးန့ၢ်မ့ၢ်ယၤ, ယကတဲသုလၢအဂ့ၢ်တစဲးဖိ, တၢ်ယပ့ၤနံၤတန့ၢ်ဘၣ်မးနီၤ, ဝံသးစူၤယၤတစဲးဖိနီၤ. ဝံသးစူၤယၤတစဲးဖိ, တၢ်ယမ့ၢ်နံၤအီၤဒုး, ယၤတဂၤအံၤဒီး, အိၣ်ခိး, ပကတဲလၢကဲသံယအိၣ်မးတဟါညါအံၤ, အဝဲဒၣ်ယ, အဝဲ, ပကတဲဒ်လဲၣ်န့ၣ်နီၤ, ပကတဲဒ်လဲၣ်န့ၣ်နီၤ, နထီၣ်ဖိးတဖျၢၣ်န့ၣ် တၢ်လၢပထီၣ်ဖိးတဖျၢၣ်န့ၣ်, ပှၤကညီလၢဟဲကွၢ်ယၤခဲခဲအံၤ, သ့ၣ်ညါသုးဂ့ၢ်သုးကျိၤ, ဒီးသ့ၣ်ညါစ့ၢ်ကီးလၢပှၤဘၣ်ထီၣ်ဖိးန့ၣ်ဒ်အံၤဒ်လဲၣ်, ဒီးသ့ၣ်ညါစ့ၢ်ကီးလၢပှၤထီၣ်ဖိးတဖျၢၣ်န့ၣ် ပှၤဖီၣ်န့ၢ်ပယီၤပှဲၤဂၤလဲၣ်, ပယီၤသံပှဲၤဂၤလဲၣ်န့ၣ် ပှၤကဘၣ်တီၣ်ဖျါထီၣ်ဝဲမ့ၢ်ယၤ, ဟါ သုးက့လွံၢ်ထီၣ်ဖိး, ဖိးဒီး, ပကထီၣ်ပှၤဖိး, ပဘၣ်လဲၤနံၤလၢ, ပဘၣ်လဲၤညံလၢပှၤညီတနွံနွံခံနွံနွံမး ပထီၣ်ပှၤဖိးန့ၢ်အလီၢ်ဝဲ, ဟါ အဃိန့ၣ်, အဝဲသ့ၣ်တဲလၢကလဲၤထီၣ်ပှၤဖိး, ဖိးတဖျၢၣ်ဝဲန့ၣ် ပယီၤအိၣ်ပၠးနီၢ်ဆိနွံဂၤ, ဒီးအဝဲသ့ၣ်လဲၤအီၣ်ဃုာ်သ့ လဲၤအီၣ်ဃုာ်သ့ ကိးနံၤဒဲးကိးနၤဒဲး ကမျၢၢ်ဖိ ထံဖိကီၢ်ဖိထံၣ်မးမး, တုၤလၢအဝဲသ့ၣ်တဲလီၤက့ၤလၢတၢ်ကစီၣ်ပူၤလၢ KNLA PDF ဖိသ့ၣ်တဖၣ်န့ၣ် တဲဒၣ်လၢသုးက့ဃုပာ်ဖှိၣ်အသးလဲၤထီၣ်တၢ်ဖိးတဖျၢၣ်န့ၣ်, ဖိးတဖျၢၣ်န့ၣ် ပယီၤအိၣ်နွံဂၤလဲၣ် ဖိးတဖျၢၣ်န့ၣ် ပှၤကမျၢၢ်ဘၣ်သးလဲၤထီၣ်ကိးနံၤဒဲး အဝဲသ့ၣ်တဟ့ၣ်ဝဲဒၣ်, ပှၤကမျၢၢ်ကလဲၤထီၣ်မးန့ၣ်နီၤ ကမျၢၢ်ကလဲၤထီၣ်လၢကျိဘၣ်. ပှၤကမျၢၢ်မးတဘၣ်လီၢ်လဲၤကွံာ်ဟးဂီၤဝဲဒၣ်, မ့ၢ်ဝဲဒၣ်ဘိနီတဖျၢၣ်ဖျၢၣ်, ကျိဖးဒိၣ်ချံနီတဖျၢၣ်ဖျၢၣ်ဘၣ် ယတဲနၤ, ပှၤကမျၢၢ်ဃ့ထီၣ်ကိးနံၤဒဲးလီၤ. အဃိန့ၣ် ဖိးတဖျၢၣ်လၢနီၢ်ဆၢၣ်တိၣ်တဲလၢသုးက့လွံၢ်မၤနၢၤဒၣ်ထီၣ်ဖိးန့ၣ်န့ၣ်, တၢ်လၢဖိးန့ၣ် ပကလဲၤထီၣ်န့ၣ် ပဘၣ်ညံးလိာ်သးလၢ အဝဲဒၣ် သုးမီၤစိရိၤဧါ, တအိၣ်ဘၣ်. အဝဲသ့ၣ်လဲၤညံးလိာ်သးဝံၤမး, ပာ်ဖှိၣ်ထီၣ်သး, ပာ်ဖှိၣ်ထီၣ်သးဘျီန့ၣ် လဲၤထီၣ်သကိးဝဲဒၣ်, ဝံၤန့ၣ်ကွံာ်ဒၣ်ကျိဖးဒိၣ်, ခးဝဲဒၣ်ကျိဖးဒိၣ်, ခးဝဲဒၣ်ဟၢ တီတၢ်တၢ်, KTLA အိၣ်ဝးဝးလီၤ ဖဲဖဲန့ၣ် KTLA နၢ်ဟူခဲလၢာ်လီၤ. ဘျီဒီးကမျၢၢ်ဖိသ့ၣ်တဖၣ်နၢ်ဟူခဲလၢာ်လီၤ. ဘျီန့ၣ် မၤဝဲကလဲၣ်န့ၣ် အဝဲသ့ၣ်ကလဲၤထီၣ်ဖိးဘျီန့ၣ်တၢ်, ပယီၤတအိၣ်နီတဒု တၢ်လၢနထီၣ်ဖိးမ့ၢ်န့ၢ်န့ၣ်, နန့ၢ်ဝဲတၢ်စုကဝဲၤ, မ့ၢ်နဘၣ်န့ၢ်ဝဲတၢ်စုကဝဲၤ, ပယီၤတသံနီတဒု, မ့ၢ်တသံဘၣ်ဒီး တပာ်လီၤစုကဝဲၤနီတဂၤ, ဖိးတဖျၢၣ်န့ၣ် နလဲၤထီၣ်န့ၣ်, နခးကျိချံတဒူၣ်န့ၣ်, အရှုံးယၤ အဃိန့ၣ် သုးက့လွံၢ်န့ၣ် မ့ၢ်မၤအီၣ်စံးပှၤယ့ၣ်န့ၣ်, အမျးတအိၣ်ဘၣ်. သုးသ့ၣ်ညါလံ ဆၢတလၢဝဲ သုးလၢလံ ဆၢတလၢဝဲ ပယီၤသုးလၢလံမး, လဲၤခးပှၤဒဲ, ဘျီလဲၤဒွဲၣ်အူလၢဒဲဖိဆံးခံဖျၢၣ်, လၢဖဲဒဲလၢပှၤမၤအီၣ်လဲၣ်ကသိးဒီးလၢသ့ၣ်လၣ်ခံဖျၢၣ်, ဒွဲၣ်အူအီၣ်ဝဲဒၣ် ဝံၤလီၤဒုးပျးလီၤဝဲဒၣ်တၢ်စုကဝဲၤတဒူၣ်အံၤ, တၢ်လၢတၢ်စုကဝဲၤတဒူၣ်အံၤန့ၣ် ပှၤကမျၢၢ်ဖိ တဲဝဲဒၣ်တဂၤလၢအဝဲ အလဲၤယီၤဘၣ်န့ၢ်ဝဲဒၣ် ဘိကၠါမီၤ, အလဲၤယီၤဘၣ်န့ၢ်ဝဲဒၣ်ဘိကၠါမီၤအကျိချံကျိဝၢ်န့ၣ် ဖဲအံၤတဲလီၤအိၣ်တဘျီအံၤတဲသုလၢ မူဂ့ၤ ယ့လး ဟးထၢန့ၢ်ဝဲဒၣ်ထံဖိကီၢ်ဖိကမျၢၢ်လၢကဘၣ်လဲၤယီၤန့ၢ်ဝဲဒၣ်အဝဲသ့ၣ်ကျိချံကျိဝၢ်န့ၣ်နီၤဘၣ်ဒံးဧါ, တၢ်တဘျီဝဲန့ၣ် တၢ်န့ၣ် တၢ်လၢကျိချံကျိဝၢ်မ့ၢ်ဟဲလၢ KNU အဝဲဒၣ်အတၢ် အကျိချံကျိဝၢ်န့ၣ်နီၤ, အကဘၣ်ဟဲလၢမဲာ်သမံၤခံတကပၤ ကဘၣ်ဟဲလၢ ကီၢ်ကညီတကပၤသ့, အဝဲဟဲဒၣ်လၢယ့ဖၠူတကပၤ လူၢ်ကီၢ်ပယီၤလၢဒဝဲၢ်တကပၤ, ဘၣ်ဒီးလၢကျိချံကျိဝၢ်လၢဘၣ်တၢ်ပာ်လီၤအီၤဖဲအံၤဟီဒ်န့ၣ်, ကမျၢၢ်ဖိကွၢ်နီၣ်ဝဲဘၣ်ခဲလၢာ် မ့ၢ်ဝဲဒၣ်ကျိချံကျိဝါလၢအလဲၤယီၤန့ၢ်ဒၣ်ဘိးကၠါမီၤလၢ ကဲတူနါအဂ့ၤန့ၣ်လီၤ. သုက့ၤဆိကမိၣ်ကွၢ်ပၠးစါ, သုးက့လွံၢ်, သုးက့လွံၢ်, နသုဆိကမိၣ်နဲပှၤဒုးတၢ်န့ၣ် ပှၤဟးသံအိၣ်စီၤန့ၣ် ဟါ, သုမၤဖဲသုမၤ, တၢ်လဲၣ်ထံဖိကီၢ်ဖိကမျၢၢ်, ဒီးတၢ်လဲၣ်သုလဲၣ်ကွဲၢ်သ့ၣ်တဖၣ်န့ၣ် ဖိသၣ်လဲၣ်ကွဲၢ်, ပှၤသ့ၣ်ညါခဲလၢာ်လီၤ. အဃိသတးန့ၣ် သုမ့မ့ၢ်လဲၤဒုးန့ၢ်ပယီၤသုးမီၤစိရိၤသၢပျၢၤ, သုမ့မ့ၢ်လဲၤဒုးန့ၢ်လၢသုအဲၣ်သုထံကီၢ်ဒီးပှၤကလုာ်သၢပျၢၤ, သုလီၤလီၤဆဲးခဲ သုထီၣ်ပှၤဖိးန့ၢ်လံ, မ့ၢ်ဧါ သုတဲထီၣ်ပှၤဖိးန့ၢ်လံ, ပျးလီၤလၢတၢ်စုကဝဲၤကနၣ်မၢနီၢ်ဆၢတိၢ် ပျးလီၤလၢတၢ်စုကဝဲၤကနၣ်မၢ, ပကပျးပျးစါ. အအံၤ, တၢ်စုကဝဲၤသ့ၣ်တဖၣ်ပျးလီၤဝဲကနၣ်လီၤနီၤ, လၢဒိးန့ၢ်ဘၣ်လၢပယီၤသုးမီၤစိရိၤအိၣ်, နမ့ၢ်လဲၤန့ၢ်ဝဲတၢ်စုကဝဲၤပှဲၤပှဲၤအံၤန့ၣ် ဖလီၢ်, ပယီၤသံပှဲၤဂၤသု, ပယီၤဘၣ်ဒိပှဲၤဂၤ သံပှဲၤဂၤ သုချုးန့ၢ်ပှဲၤဂၤ, တအိၣ်ဧဲ, ဘျီဒီးသု, မ့မ့ၢ်လၢနီၢ်ကီၢ်န့ၣ် ပယီၤမ့ၢ်သံန့ၣ် အလါအိၣ်ဖလီၢ်, ဟါ, အတၢ်သံကၠိၣ်ဖလီၢ်, သုလဲၤထီၣ်ခါသုတဲဘၣ် လက်နက်ချ, လက်နက်ချ, ပှၤမ့ၢ်လက်နက်ချဒီး လၢသုဖီၣ်န့ၢ်ဒုန့ၣ် ပျးလီၤဝဲဒ်သိးဒီးလၢ အဲၣ်စ့ဝါ သူအီၣ်ဒၣ် သုးခိၣ်ဒးဘီ အပယီၤသုးတဒူၣ်န့ၣ် လၢရဲၣ်အီၤတဂၤန့ၣ် ပျးလီၤထံၣ်မး, ဝဲန့ၣ် အတဲဒၣ်ပှၤလဲၤထီၣ်န့ၢ်ပယီၤသုးဖိ, ဒီးဖိလီၤ, တၢ်လၢဖိလီၤ ပယီၤတသံနီတဒု, ပယီၤတသံနီတဒု ပယီၤတဖီၣ်န့ၢ်နီတဒု, ဝံၤလီၤဒုဒီး လၢနသုအိၣ်တကပၤအီၤဒီး သုတသံနီတဒု သုတဘၣ်ဒိနီတဒု, တၢ်ဒုးဝဲန့ၣ် သုမ့ၢ်သယုၢ်စီၤခီဒုဒီး သုမ့ၢ်ဘၣ်သးမၤအီၣ်ဘၣ်သးကျိၣ်စ့လၢထံချၢကီၢ်ချၢန့ၣ်မ့ၢ်နီၤ, ဒ်သိးဒီး 24 နၣ်ရံၣ် သုတဲတဲသီဒၣ် KTLA သ့ၣ်တဖၣ်န့ၣ်နီၤ, မၤလၢလီၤနၤသု, ပဘၣ်ဟ့ၣ်ကူၣ်ဟ့ၣ်ဖးညီသုလၢ အကဆိးဆိးအကတ့ၤတ့ၤ, သုတမဲာ်ဆှးယၤ, မူဂ့ၤတဂၤဒီး အိၣ်လၢသုးက့လွံၢ် ဟဲလီၤလၢသုးက့လွံၢ် တသ့ၣ်ညါသုးက့လွံၢ်တၢ်အိၣ်မူ, ဘၣ်ဆၣ်သနာ်က့ဒီး မူဂ့ၤတၢ်အိၣ်မူလၢသုးက့ဃုနာ်က့န့ၣ် အိၣ်မူဝဲဒ်သိးဒီးလၢသုးက့လွံၢ်ခိၣ်နၢ်တၢ်အိၣ်မူလီၤ. အဃိသတးန့ၣ် ပီသကိးမၤသကိးအီသကိးမၤလီၤသးခံသ့ၣ်န့ၣ်လီၤ. ဘၣ်မနုၤအဃိသတးလဲၣ်, လါဒ်သိး အဃိန့ၣ် ဖဲလၢအဝဲသ့ၣ်ကလဲၤထီၣ်ဖိးဖျၢၣ်န့ၣ် အဝဲသ့ၣ်အီၤလဲၤညံးလီၤသးလၢပယီၤ, တချုးလၢထီၣ်ဘၣ်န့ၣ် စံးစ့ၣ်ပာ်တၢ်ခဲလၢာ်ကၠီဖျီ, ဖိးတဖျၢၣ်ပှၤကလဲၤထီၣ်ညီတမူထူၣ် အန့ၣ်ဝဲ, ပှၤကလဲၤထီၣ်တၢ်ဖိ, အီ, န့ၣ်လံ, မူဂ့ၤလဲၤကၢ်မီၤတဲအါလၢယၤတနံၤညါအံၤလီၤ ခဲမုၢ်ဆ့ၣ်န့ၢ်ဖိးလံ, ဆိကမိၣ်သးမ့ၢ်န့ၢ်ဒီးဖိးတဖျၢၣ်အံၤ ချ့ချ့ယညီ, ဟးစဲးသွဲးကဒါဒီးလၢ KTLA မ့ၢ်ဟးစဲးသွဲးကဒါလၢ KNLA လၢသုးက့လွံၢ်ပူၤမ့ၢ်ဂ့ၤ ဟးစဲးသွဲးကဒါလၢ ပှၤကမျၢၢ်သဝီဖိ, ပှၤနံၤကိးဂၤဒဲးဘျီဒီး တၢ်ဒုးတခါအံၤလၢပှၤဘၣ်သူၣ်ခုသးခုလၢအဝဲသ့ၣ် 26 နံၣ်အတီၢ်ပူၤန့ၣ်, ဒုးပယီၤတတၢတဘျီ, ဒုးန့ၢ်သုးတတၢတဘျီဒီး ပှၤသဝီဖိထံဖိကီၢ်ဖိဒီး ကဘၣ်သူၣ်ခုသးခုသု. ဖဲအယ့ၢ်ပူၤန့ၣ် ကဲထီၣ်တၢ်လီၤနံၤလၢထံဖိကီၢ်ဖိအဂီၢ်, ကဲထီၣ်တၢ်လီၤနံၤတခါလၢထံချၢကီၢ်ချၢအဂီၢ်, ကဲထီၣ်တၢ်လီၤနံၤတခါလၢ အဝဲသ့ၣ်ကစၢ်ကရၢပူၤမးန့ၣ် ကဲထီၣ်တၢ်လီၤနံၤ, တၢ်ဒုးမနုၤလဲၣ်. အဃိန့ၣ်နီၤ, ခဲခဲအံၤန့ၣ် ခဲခဲအံၤန့ၣ် သုဆိကမိၣ်ကွၢ်, လဲၤထီၣ်ဖိးဒီဖျၢၣ်န့ၣ် ထွံၣ်တဒုခးတသံ. ယဆိကမိၣ်န့ၣ် ယဆိကမိၣ်န့ၣ်မး ကဲကဲအံၤခီ ဒီပုၢ်ဝဲၢ်သ့ၣ်ကတဲသု, စကဲမူတဲလၢ ဖဲလဲၣ်နသုသုးက့လွံၢ်ခးပယီၤဆံးလဲၣ်, သုသုးက့လွံၢ်ခးပယီၤဘၣ်, သုသုးက့လွံၢ်မၤသကိးလၢ အဝဲသ့ၣ်ဘၣ်သးပျးဝဲဒၣ် မြင်လိုက်, ပှၤကိးဒၣ်တၢ် ပှၤကိးဒၣ် မြင်လိုက်, တၢ်လၢပှၤမၤတၢ်ပၢၢ်ဆၢန့ၣ် မြင်လိုက်အိၣ်ဧါ, ဟါ, မြင်လိုက်မ့ၢ်အိၣ်ဒီးမး, အကြၢးဧါ. အဃိန့ၣ်မး, ဒီပုၢ်ဝဲၢ်သ့ၣ်ကနၣ်မ့ၢ်ထံဘၣ်ဃးဒီးဒၣ်ထံလီၢ်ကီၢ်ပူၤတၢ်ဒုးဘၣ်ဃးလၢ သုးက့လွံၢ်ဟီၣ်ကဝီၤတဲလီၤသးလၢအလဲၤထီၣ်ဝဲဒၣ် ပယီၤသုးမီၤစိရိၤန့ၣ်လံဒီးကွၢ်ဝဲဒၣ် ဒဲစုဒဲခီၣ်ကဲသိးဒီးပှၤပျုၢ်သ့ၣ်တဖၣ်န့ၣ်, စကဲမူကတဲသု, သုလဲၤကွၢ်ဝဲ အသုးရ့ၣ်ခိၣ် အသုးဒ့ခိၣ်န့ၣ် အိၣ်ဒီးတၢ်လၢ ဆက်သွယ်ရုံး လၢဒဝဲလီၤ. နကလဲၤထီၣ်ပှၤဖိလီၤဒီတဖျၢၣ်, နကန့ၢ်ဝဲဒၣ်ပှၤတၢ်ဖိတၢ်လံၤပှဲၤပှဲၤအံၤန့ၣ် နအိၣ်နခိၣ်နနၢ်န့ၣ် အိၣ်ဒံးလၢပှၤစဲးသွဲးယိပူၤန့ၣ်ဒံးဧါ, ယကစံးကွၢ်ဝဲသု, ပှၤကညီလၢမၤဘၣ်သုးသ့ၣ်တဖၣ်န့ၣ်မး, သုအိၣ်ဘူးဒံးဧါလၢပှၤစဲးသွဲးယိ, သုပှၤဒုးထီၣ်ပှၤဖိန့ၢ်လၢလၢန့ၣ်, သုပှၤဒုးလဲၤမၤန့ၢ်ပှၤတၢ်ဖိတၢ်လံၤ, သုဆ့ၣ်နီၤလၢစဲးသွဲးယိဒီး သုအီၤဒံးဘျံးကဘျံးဒ်အံၤဒ်အံၤ, တကးဒံးဘၣ်ခီန့ၣ် သုနာ်ဒံးကျိၣ်နာ်ဒံးစ့ဒ်အံၤစ့, တနံၤညါစ့နုာ်လီၤထဲလဲၣ်, တနံၤညါအံၤအီၣ်တူၢ်အီၣ်ကလိဝဲဒၣ် ထံဖိကီၢ်ဖိကမျၢၢ်ထဲလဲၣ်, သုဆ့ၣ်နီၤဒွးဒံးစ့ဒံးလၢခူခိၣ်ဒံး, အဃိန့ၣ် ထံဖိကီၢ်ဖိကမျၢၢ်နီၤ, သုးက့လွံၢ်ဟီၣ်ကဝီၤကတဲလၢကဒုးပယီၤန့ၣ်မးနီၤ ဆိကမိၣ်တဂ့ၤ, ဒီးအဝဲသ့ၣ်ကိးအါလၢ PDF ဖိသ့ၣ်တဖၣ်, လၢအဝဲသ့ၣ်တဲလၢအဝဲသ့ၣ်လဲၤထီၣ်ဝဲဒၣ်, ဖဲလၢကၠါမီၤဒိလီၤဝဲဒၣ်တၢ်ဂီၤမူတခါလၢ ကလဲၤထီၣ်ဖုးလီၤန့ၣ်နီၤ, ကါပူၤပှၤသ့ၣ်တဖၣ်န့ၣ်, နကွၢ်စၢ်ကွၢ်မီၤ, ခိၣ်နၢ်ဒီး တၢ်ကရၢကရိဖးဒိၣ်, တၢ်ကရၢကရိဖးဒိၣ်, အပှၤအိၣ်လၢကါပူၤသ့ၣ်တဖၣ်န့ၣ် နကွၢ်စၢ်, နကွၢ်စၢ်, ဟးထၢန့ၢ်ပှၤဒဝဲၢ်သးလၢလၢတကျၢတကျံဘၣ်, ဟးလူၤကိးန့ၢ်ပှၤညီ, ဘၣ်ဒီးဟးတီၢ်လၢကါပူၤဒီဒူၣ်န့ၣ် uniform တအိၣ်, မတၤဒုတအိၣ်, နထံၣ်ဧါ, တၢ်ဖှီၣ်ဒီး တၢ်ဂုၤတၢ်လၢထၢပူၤဒီး, သုကဲခိၣ်နၢ်လၢသုးက့လွံၢ်ကၠီဖိလံၤ, နသုပှ့ၤန့ၢ်သုသုးမုၢ်သံၣ်ဘိ, အ uniform မး, တန့ၢ်ယၤ, တန့ၢ်ယၤ, ပကလဲၤဒုးတၢ်ဒီး, လဲၤဒုးတၢ်ဒ်သိးပှၤသဝီဖိတဂၤ, တဖျါလီၤဂာ်သုးဘၣ်, မၤလီၤဝဲဒၣ်သုး အသူးသ့ၣ်အလၤကပီၤ, နတနၢ်ပၢၢ်ယၤကၠီဖိလံၤ, မ့ၢ်ဝဲယၤ, မ့ၢ်ဝဲ မ့ၢ်ဝဲ, တၢ်ပှၤကညီဒီး ဟးပဲပီခံလၢယိၤကီၢ်တထံၣ်, လၢကီၢ်ပယီၤပူၤတထံၣ်, ကဲယိၤသုးတဘျီဘျီ, ဟံးဝၤလၢပှၤကညီမုၢ်က့, ဟံးမါလၢပှၤကညီမုၢ်က့, ဟံးလၢယိၤမုၢ်က့, လၢအပၢ်အီၤလ့ဘီဒ်န့ၣ် ဟးထၢဆူၣ်ထၢကၠီဝဲဒၣ် ပှၤကမျၢၢ်ဖိကျိၣ်စ့, မၤဟးဂီၤဝဲဒၣ်သုးက့လွံၢ်ဟီၣ်ကဝီၤဆါဝဲသုးက့လွံၢ် ဟီၣ်ခိၣ်ဟီၣ်ဒ့းလၢပျီ, ဝံၤလၢန့ၣ်ဆှၢအဖိလၢယိၤကၠိ, အဖိတဂၤလဲၤထီၣ်ယိၤကၠိဒီးဖျ့ၣ်ဒီး လံာ်တဖျိမတၤဒုတဖျိဘၣ်ဟးကဲက့ၤယိၤသုးဆါကျါဒၣ်တဂၤ, ဝံၤလၢဟဲက့ၤကဲထီၣ်ဝဲဒၣ်သုးလၢလၢပှၤကညီကီၢ် ဟဲက့ၤမၤအီၣ်က့ၤစံးဘှါယ့လၢပှၤကညီသုး, ကဲအီၤလၢသုးရ့ၣ်ခိၣ်ဝံၤလၢတၢ်ကဲအီၤလၢသုးက့ခိၣ်ဘျီဒ်န့ၣ် တၢ်လၢသုးအသူးအသ့ၣ်အိၣ်ထဲလဲၣ်, ကနၢ်ပၢၢ်ဝဲလဲၣ်. ပမ့ၢ်တဲဒီးကဆါ ပှၤကတဲလၢလဲၤသိၣ်, တၢ်ပှၤကညီကၢ်သးဒီးပှၤသုတဲလၢလၢ တကျၢၤဘၣ်, စကဲမူတကျၢၤဘၣ်, ဖိသၣ်ဒိၣ်ထီၣ်လၢဒုက္ခသည် မ့ၢ်, ဖိသၣ်ဒိၣ်ထီၣ်လၢဒုက္ခသည်မး မ့ၢ်ဘၣ်က့ၤသိၣ်ကဒါနသုန့ၣ် နသုန့ၣ် သုနာ်န့ၢ်မးဒံးထီၣ်ကလဲၣ်, တဲသု, သုနာ်န့ၢ်မးဒံးထီၣ်ကလဲၣ်, မ့ၢ်တၢ်သုကနၣ်တမုာ်ဘၣ်, သုကနၣ်တမုာ်ဘၣ်လီၤတိၢ်ဘၣ်, သုကဘၣ်ကနၣ် သုကဘၣ်ကနၣ်, တကနၣ်ဘၣ်နာ်က့ၤတသ့ဘၣ်. နကွၢ်ပၠးစးမး ကါပူၤညါ, ကါဒီဒူၣ်ကါဒီထၢ, အသုးမုၢ်သံၣ်ဘိတဒူၣ်န့ၣ် နကွၢ်ဝဲဒ် ကဲးသယံၤတအိၣ်, တလီၤသုးတလီၤသံၣ်, မ့ၢ်တၢ်သိၣ်တၢ်သီတအိၣ်ဘၣ် ခီသ့ၣ်ညါ, မ့ၢ်တၢ်သိၣ်တၢ်သီအိၣ်, လီၤဆီဒၣ်တၢ်, အဝဲဒၣ်သုးက့လွံၢ်တဘ့ၣ်န့ၣ်လီၤ. အဝဲဒၣ်တကျၢၤလၢတၢ်သိၣ်တၢ်သီဘၣ် တုၤလၢနီၢ်ဆၢၣ်တိၢ်ယီၢ်နီၢ်တယၢ်န့ၣ် သုးက့လွံၢ်ခိၣ်နၢ်တအါထီၣ်ကိာ်ပူၤနီတဂၤဘၣ်, ပျဲယီၢ်ဝဲဒၣ် အခီပညီန့ၣ်, တၢ်လၢသုးက့လွံၢ်ခိၣ်နၢ်န့ၣ် ပမ့ၢ်ဘၣ်သးတဲန့ၣ် ကိးဂၤဒဲးလံ. ဘၣ်မနုၤအဃိသတး နီၢ်တယၢ်မးမ့ၢ်တပာ်ကဲဘၣ် အပှၤကလုာ်နီၢ်တယၢ်မးန့ၣ် ပှၤယီၢ်တတဲနီတမံၤဘၣ်, ဟ့ၣ်ဝဲအခွဲး ပျဲဝဲဒၣ်န့ၣ် ခိၣ်နၢ်တဒူၣ်ဝဲန့ၣ် ခိၣ်နၢ်လၢအသးလၢအနာ်န့ၢ်တရံးဆး, အသးလၢတမ့ၢ်ဝဲဒၣ် အသ့ၣ်ညါဝဲဒၣ်ပှၤကညီအသမိုင်းဘၣ်, အကဲဒၣ်ခိၣ်နၢ်လၢခိၣ်နၢ်နါစိၤကျၢလၢကမၤအီၣ်စံးဘှါယ့လီၤ. အဃိန့ၣ် တသ့ၣ်ညါပှၤကညီအတၢ်အိၣ်မူတၢ်လဲၤကျဲဘၣ်. ဖိလ့နလဲၤကးကခဲအံၤ နီၢ်တယၢ်တဘ့ၣ်န့ၣ် ပှၤတ့ထီၣ်ဒ်လဲၣ် ကီခဲဒ်လဲၣ် ဖိလ့ကစံးဆၢနၤကဘၣ်ဆိကမိၣ်တဂ့ၤ. ဖိလ့န့ၣ်မ့ၢ်အသးန့ၣ် လၢအပၢ်န့ၣ် အသးလီၤထွံၣ်တရံးဆးန့ၣ် လီၤကဒါလၢအဖိ, ဘၣ်မနုၤအဃိသတးလဲၣ် အပၢ်န့ၣ်ဟ့ၣ်စိာ်ခီဝဲဒၣ်တုၤလၢအဖိ, ပှၤကညီတဂၤကသံလီၤဒီး ပသးလၢအလီၤတရံးဆးန့ၣ် ပဟ့ၣ်လီၤဒံးလၢပဖိဒံး ဆိကမိၣ်ဝဲမ့ၢ်ထံ, အီၤလ့ဘၢၣ်န့ၣ် အနးထဲထဲန့ၣ် အၢထဲထဲန့ၣ် ဒီပုၢ်ဝဲၢ်သ့ၣ် လၢထံ လၢအဝဲဒၣ် ကီၢ်ရ့ၣ်ဘျံးဒဝဲၢ်အပူၤန့ၣ် အိၣ်ဒံး ထွံၣ်လါထီၣ်တဒုဒံး, ထွံၣ်လါထီၣ်တဒုဝဲန့ၣ်နီၤ, ထွံၣ်တဒုဝဲန့ၣ်နာ်က့ တမ့ၢ်လၢအတၢ်အိၣ်နီတမံၤဘၣ် လၢခံလၢညါန့ၣ်, လၢခံမးထွံၣ်လါထီၣ်တဒုန့ၣ် ဟးထၢဆူၣ်ထၢကၠီတၢ်ခိတၢ်သွဲ, ဟးမၤနၢၤမၤဖှီၣ်ထံဖိကီၢ်ဖိ, ကါတခိၣ်န့ၣ် မ့ၢ်ဘၣ်ထၢခံမၢ, ထွံၣ်လါထီၣ်န့ၣ် ထၢဝဲဒၣ်ယဲၢ်မၢ, အဃိသတးန့ၣ် တၢ်လၢထွံၣ်ကၢ်သိးဒီးကၠီၤလါထီၣ်န့ၣ် ကၠီၤဖိလ့သ့ၣ်တဖၣ်န့ၣ် လီၤဝဲဒၣ်ထွံၣ်တရံးဆၣ်အမဲာ်ဘျီၣ်လၢတသ့ၣ်ညါထံဖိကီၢ်ဖိတၢ်တူၢ်ဘၣ်ဘၣ်. ဘၣ်မနုၤအဃိသတး သ့ၣ်ညါတၢ်လၢကဘၣ်ဂုၤတၢ်လၢအကစၢ်ထၢၣ်ပူၤလီၤအဃိန့ၣ် တၢ်န့ၣ်ထွံၣ်ကၠီၤဖိလ့ထွံၣ်ကၠီၤလါထီၣ် လၢအသးတဆးဘၣ်, တရံးဆၣ်ထီၣ်ကလဲာ် ကဲညါတရံးဆၣ်န့ၣ် ကဲလၢအပၢ်စိၤ, က့ၤလီၤကဒါလၢအဖိစိၤ. မ့ၢ်ဧါ, မ့ၢ်တဲသိးသုးခိၣ်ကျၢၢ်နဒါကဲထွံၣ်န့ၣ်မး, ထွံၣ်လၢအလုၢ်အိၣ်ပှ့ၤအိၣ်, ကဲသိးနကၠီၤလါထီၣ် နကၠီၤဖိလ့ကဲထွံၣ်ကဲထီၣ်ကဲတရံးဆၣ်ကဲဘျီၣ်မဲာ် အသးလၢအတဆးဘၣ် အနၢ်ကုလၢတအၢ အမဲာ်သၣ်ချံလၢအဘျီၣ်န့ၣ်မး, ထံထံဖိကီၢ်ဖိကမျၢၢ် ဘၣ်ကီဘၣ်ခဲအီထံလၢတကဆှီဘၣ်, မၤသံကမျၢၢ် တဟံးအရ့ဘၣ်, အဝဲန့ၣ်ကိးဒၣ်ထွံၣ်လၢအတရံးဆၣ်လၢအသးတဆးဘၣ်, ပှၤကီၢ်ရ့ၣ်ဘျံးတဝဲလၢထွံၣ်တရံးဆၣ်လၢအသးဆး, ကၠီၤဖိလ့ကၠီၤလါထီၣ်န့ၣ်လီၤ. အဃိသတးန့ၣ် တၢ်လၢကၠီၤဖိလ့လၢကၠီၤလါထီၣ်ခံဂၤန့ၣ်မး, ပမ့ၢ်တဲလၢထွံၣ်န့ၣ် ထွံၣ်ဂ့ၤဒံး, ပမ့ၢ်တဲလၢတရံးဆၣ်န့ၣ် တရံးဆၣ်ဂ့ၤဒံး, ပမ့ၢ်တဲလၢထီၣ်ကလဲာ်န့ၣ်မး အတသ့ၣ်ညါတၢ်နီတမံၤဘၣ်. ထီၣ်ကလဲာ်န့ၣ် အသ့ၣ်ညါအီၣ်ဟီၣ်ခိၣ် အံၣ်ဆါဟီၣ်ခိၣ်လီၤ. န့ၣ်မးန့ၣ် အဝဲသ့ၣ်ခံဂၤန့ၣ် နၤန့ၣ်မးဒီးထီၣ်ကလဲာ်လၢယရှင်းပြဝဲဒၣ် ကဲဝဲဒၣ်အလုၢ်အပှ့ၤအိၣ်ထဲလဲၣ်န့ၣ်, ထွံၣ်တရံးဆၣ်, ထွံၣ်လါထီၣ်, ထွံၣ်ဖိလ့, ထွံၣ်ကၠီၤပှၤ, နသုမၤတၢ်လၢသုးက့လွံၢ်ဟီၣ်ကဝီၤပူၤန့ၣ် သုဆိကမိၣ်လၢပှၤတသ့ၣ်ညါဘၣ်. ပှၤသ့ၣ်ညါခဲလၢာ်လီၤ. သုမၤမံၤလၢ် ပှၤသ့ၣ်ညါခဲလၢာ်လီၤ. ထီၣ်ဖိန့ၣ် ဘၣ်သးကွၢ်, ဟါ, နဖီၣ်ထီၣ်ဖိန့ၣ် နဘၣ်သးကွၢ်, ပယီၤတသံနီတဒု, ပယီၤတဟ့ၣ်လီၤသးနီတဂၤ, သုလဲၤထီၣ်နသုမိၢ်လံၣ်ဖိ ဖဲလဲၣ်, ထွံၣ်အူကွဲ, ဖဲလဲၣ်နဆိၣ်မ့ၢ်ဧါ, နဆိၣ်တိၢ် နဆိၣ်မ့ၢ်ဆိၣ်နတဘၣ်ဘၣ်, ဆိၣ်ဘၣ်ဝဲ, တၢ်ဆိၣ်ဒုး, ဟဲပျဲလီၤ, ဆိၣ်ဘၣ်ခဲလၢာ်. အဃိန့ၣ် ကၠီၤဖိလ့ဝဲန့ၣ် အပၢ်သံလံ, အဃိန့ၣ် အမိၢ်, အမိၢ်ကသိၣ်, ကၠီၤဖိလ့, နကဲသုးက့ခိၣ်မ့ၢ်တသ့ဘၣ်န့ၣ် တဘၣ်ကဲနီတစဲးတက့ၢ်နဝၤ, တမ့ၢ်လၢပှၤလဲၤတီၢ်နၤ ထံဖိကီၢ်ဖိလိၣ်ဘၣ်နၤ, ထံဖိကီၢ်ဖိလီၤကီနၤတမ့ၢ်ဘၣ်နဝၤ, နကဲသုးက့ခိၣ်လၢလီၤကီနယၤဒူလၢနပျုၢ်လီၤတၢ်လီၤတၢ်လၤန့ၣ်နဝၤ, ကနဲလၢထံဖိကီၢ်ဖိလၢထံချၢကီၢ်ချၢဆှၢလီၤကျိၣ်ဆှၢလီၤစ့လၢညါခါမးန့ၣ်, နဟးပှ့ၤကျိ 30,000 နဟးက့ၤဆါ 5,000 လၢနသုးမုၢ်သံၣ်ဘိနဝၤ ကၠီၤဖိလ့, ထွံၣ်ကၠီၤဖိလ့. နမ့ၢ်အဝဲ မ့မ့ၢ်စံးအကၠီ, မ့ၢ်ၡီၤ, နမ့ၢ်တဘၣ်သးထီၣ်ခးဘၣ်န့ၣ်, တလိၣ်ထီၣ်ခးဘၣ်, ပှၤတမၢန့ၢ်ဆူၣ်နၤဘၣ်, ပှၤတမၢန့ၢ်ဆူၣ်နထီၣ်ခး KTLA ဘၣ်, နဘၣ်သးထီၣ်ခးမတၤဂၤလဲၣ် ထီၣ်ခးခီ, ပှၤတစ့ၣ်ဝံၤစါနၤဘၣ်, နဝၤ နမၤသးဒ်သိးဒီး မ့ၢ်မၡး မ့ၢ်မၡး လၢနခဲ comment ယၤလၢအဝဲဒၣ်ဒီး ဘၣ်သးဆၢထၢၣ် KNU ဆၢထၢၣ်, မ့ၢ်တဲဆါ KTLA ဘၣ်န့ၣ် ဘၣ်လံ, တဲဆါ KTLA န့ၣ် ပကဘၣ်တဲလီၤ. တၢ်လၢထွံၣ်ဖိလ့န့ၣ် နသ့ၣ်ညါအဂ့ၢ်ထဲလဲၣ်ဟါ, တၢ်လၢထွံၣ်ဖိလ့န့ၣ် နသ့ၣ်ညါအဂ့ၢ်ထဲလဲၣ်, ထွံၣ်ဖိလ့န့ၣ် မ့ၢ်သ့ၣ်ညါအဂ့ၢ်န့ၣ် ဟဲကွဲးန့ၢ်ယၤဒ်, ထွံၣ်ကၠီၤလါထီၣ်ဒ်န့ၣ်နာ်က့မး, ဟါ ထွံၣ်လါထီၣ်ဒ်န့ၣ်နာ်က့, နသ့ၣ်ညါအဂ့ၢ်ထဲလဲၣ်လၢ အဝဲဒၣ် ယတဲကၠီၤလါထီၣ်လၢကၠီၤဖိလ့န့ၣ်, အလဲၤသးလၢနထံၣ်ခိၣ်ထီၣ်န့ၣ် ဟါ, အလဲၤသးလၢနထံၣ်ခိၣ်ထီၣ်န့ၣ်, ထီၣ်ကၠိတဖျၢၣ်ဃီလီၤ. နမ့ၢ်သးလဲၤဒိးခံလၢကၠီၤဖိလ့ကၠီၤလါထီၣ်ဧါ, လၢမဲာ်တမံၤခံန့ၣ်လဲၤဒိး, ပှၤမ့ၢ်တဒိးန့ၢ်နၤ ယကဆှၢနနီၢ်ဆဲးတိၢ်နၤဝါ နမ့ၢ်လီၢ်ကီနီၢ်ဆဲးတိၢ်ကဆှၢန့ၢ်နၤ ယ for sale လီၤဖး ယလံဝဲထံတၢ်နီတဂၤဘၣ် 20 မးဝဲတပှ့ၤတၢ်ဘၣ်. ထွံၣ်လၢထီၣ်, တၢ်ဖဲတၢ်မၤလၢနမၤခဲခဲအံၤန့ၣ်မး, ထွံၣ်လၢထီၣ်, မၤဒ်သိးထွံၣ်တၢ်မၤန့ၣ်နဝါ ထွံၣ်ဖိလ့, ထွံၣ်န့ၣ်မၤဒ်သိးထွံၣ်တၢ်မၤလီၤ. ပှၤကထွံၣ်မးဘိဘိဘိဖိလဲၣ်, အဘိဘိဖိလီၤ. တၢ်မဲာ်သးဒုး ထွံၣ်လၢကီၢ်အမဲရကၤဒုး အပှ့ၤဒိၣ်န့ၢ်မးဒံး ကၠီၤဖိလ့လၢကၠီၤလါထီၣ်ဒံး. ပှၤကညီတဂၤဒီး အလုၢ်အပှ့ၤမ့ၢ်တပှဲၤဒီးထွံၣ်ဘၣ်န့ၣ် နကလဲၤသူအီၤက့ၤကလဲၣ်, ဟါ, ထွံၣ်ဖိလ့, နတၢ်ကူၣ်အၢကူၣ်သီသုးခိၣ်အဲၣ်ခွံန့ၣ် တုၤလၢဖိဆဲးသံနဝါ, ဖိဆဲးန့ၣ်တမ့ၢ်လၢထဲန့ၣ်ထၢဘၣ်. ခီဖျိလၢနဃိအဃိန့ၣ် ဖိဆဲးဘၣ်သံ, နမၢအဃိန့ၣ် ဖိဆဲးဘၣ်သံ, ပှၤလဲၤတဘျီ, KTLA အပှၤတသံဘၣ်, က့ၤမၢဝဲလဲၤထီၣ်လဲၤသီတဘျီလၢပှၤပှၤန့ၣ်, အဘျီအါဒုးကဘၣ်တဘျီဝဲ, မ့မ့ၢ်လၢထွံၣ်ဖိလ့အအိၣ်လၢတၢ်လီၢ်ခံ, ထွံၣ်ဖိလ့အိၣ်လၢတၢ်လီၢ်ခံ, အိၣ်ခိးမၢဒၣ်, ပှၤသံအီၤန့ၣ်သံလၢလၢအဝဲဒၣ်ဖိဆဲး, ဖိဆဲးန့ၣ် တမ့ၢ်လၢအအၢထဲသိးဒီး, အသံနာ်က့တမ့ၢ်လၢအအၢထဲသိးဒီးလၢ ကၠီၤဖိလ့တဂၤန့ၣ်, ကၠီၤဖိလ့န့ၣ် ဟံးန့ၢ်အပၢ်သွံၣ် အီၤလ့ဘၢသွံၣ်, တရံးဆၣ်အီၤလ့ဘၢသွံၣ်, အဟံးန့ၢ်တရံးဆၣ်အီၤလ့ဘၢသွံၣ်. တၢ်ဆိၣ်မနုၤလဲၣ်နကဆိၣ်. ထွံၣ်ဖိလ့, ယကသိၣ်နၤခီဖျိလၢနပၢ်သံလၢအဃိန့ၣ် ယကသိၣ်က့ၤနၤနဝါ. တၢ်ဖံးတၢ်မၤလၢနမၤမုၢ်မဆါတနံၤညါအံၤန့ၣ်မး နမၤမံလဲၤလၢထံဖိကီၢ်ဖိသ့, နဟးမၤအိၣ်နမဲာ်သၣ်အီၤတသ့, ထွံၣ်တၢ်မၤန့ၣ်မၤထွံၣ်လီၤ. ထွံၣ်လၢပှၤကညီဖိလၢ ထီၣ်ကၠိလၢထံ ဝဲကမျၢၢ်ကျိၣ်စ့ ထီၣ်ကၠိလၢကမျၢၢ်တၢ်ထၢတၢ်ခိတၢ်ထၢတၢ်သွဲ နပၢ်ဆှၢနၤန့ၣ်လၢနပၢ်ဟးအီၣ်တူၢ်အီၣ်ကလိၤကမျၢၢ်ကျိၣ်စ့လဲၤလဲၤလီၤ. နတသ့ၣ်ညါကဒါနကစၢ်ဘၣ် ထွံၣ်လၢပှၤဘုၣ်လီၤလၢတသ့ၣ်ညါလီၤကဒါကစၢ်သးဘၣ်န့ၣ် ကၠီၤဖိလ့န့ၣ်လီၤ. အဃိန့ၣ် နီၢ်ဆၢတိၢ်နကွဲးလၢနီၢ် hotel, ယ hotel န့ၣ်ယၤအပှ့ၤဒိၣ်န့ၢ်နၤဒံး, နဝါ, ယ hotel န့ၣ်အပှ့ၤဒိၣ်နၤန့ၣ်, လၢနလဲၤမၤနၤစ့ဒိၣ်ထူလၢ အဝဲဒၣ် အီၣ်စီၤကဲကပၤန့ၣ်, လူၢ်တၢ်ပျီပူၤလီၤ လၢသ့ၣ်ခီၣ်ထံးဝၣ်ခီၣ်ထံးလီၤ နဝါ. နမၤလိာ်သးန့ၣ်လၢသ့ၣ်ခီၣ်ထံးဝၣ်ခီၣ်ထံးလီၤ. န့ၣ်မးန့ၣ် ပှၤမါအိၣ်လံတက့ၢ်လီၤ. ပှၤဖိမးန့ၣ် တနံၣ်မးတပှဲၤဒံးဘၣ်. နလဲၤမၤပှၤမါန့ၣ် န့ၣ်ပှၤနဒိးပှၤစကဲး နဟ့ၣ်ပှၤညီစကဲးပှ့ၤတအိၣ်ဘၣ် နဘၣ်ဒိးလၢနခံန့ၣ်, လၢနကိးယၤနီၢ် hotel တလါ dollar တမၢန့ၣ်, ယပှ့ၤဖးဒိၣ်ကံ နဟဲဝဲလၢနၤန့ၣ် 20 မးတပှ့ၤဘၣ်, ပှၤမဲတပှ့ၤဘၣ် တပှ့ၤဘၣ်ဖဲအံၤ. နဆၢနကိးယၤဃ့သဲမုၣ်နီၢ် hotel ဆါလီၤအသးဟၢတမၢ, နမ့ၢ်သ့ၣ်ညါစ့အဝဲဒၣ်အလုၢ်အပှ့ၤန့ၣ်မး နီၢ်ဆၢတိၢ်, နတဲမးတဘူၣ်ဘၣ်. နဝါ, နတသ့ၣ်ညါ dollar အလုၢ်အပှ့ၤဘၣ်အဃိန့ၣ် နတဲဘူၣ်. နီၢ်ပျးလံ, နလံၣ်န့ၣ် နဟးပျးကလီန့ၢ်ပှၤညီပှဲၤဂၤလဲၣ်. ဟါ, နလံၣ်န့ၣ် နပျးန့ၢ်ကၠီဟဲမှံယ့, နလံၣ်န့ၣ် နပျးန့ၢ်ခရံာ်အမဲရကၤတဂၤန့ၣ်က့, တၢ်ပိာ်ခွါလၢနတဲလၢ tomorrow တဂၤန့ၣ်မး, နဝါနီၢ်ဆၢတိၢ်, အထံၣ်ဘၣ်နလံၣ်ယ့တဲဝဲ, နဝါ, အထံၣ်ဘၣ်နလံၣ်လၢယမဲာ်ညါဒံး အတဲဝဲဒၣ်ဘၣ်အနီၢ်ကီၢ်လီၤ. ကၠီၤမူရၤလၢအမံၤလၢဖးဒါပံာ်နာ်က့ အထံၣ်ဘၣ်နလံၣ်ယ့တဲဝဲ. နဲနၤဒီးအတဲနၤလၢအူဝဲပူၤသ့ၣ် နဘၣ်ပျးထီၣ်မးလၢနလံၣ်နခံ, အန့ၣ်နခဲတဲယၤနီၢ် hotel, ဖဲနကတဲယၤအံၤတဲနၤ, တၢ်လၢတမ့ၢ်တတီဘၣ်န့ၣ် ပှၤအဝဲတခဲဘၣ်. မ့ၢ်ယမ့ၢ်ဟးမၤသးလၢ hotel ပူၤ, ယမ့ၢ်မၤတနၤတမၢနာ်က့န့ၣ်ယၤ, ယပှ့ၤဒိၣ်န့ၢ်နၤကၢ်တလၢာ် နီၢ်ဆၢတိၢ်, ယတမၤသးလၢအီၣ်စီၤက့ၤမဲာ်ညါလၢပှၤဖိပှၤဝၤဘၣ်. လၢနတၢ်အိၣ်မူအပူၤန့ၣ် နဟံးပှၤဝၤလၢပှၤမါအိၣ်လၢတကံၢ်ပှဲၤဂၤလံလဲၣ်. က့ၤကွၢ်လီၤလၢနကစၢ်သးန့ၣ်, စ့ဒိၣ်ထူလၢအိၣ်လၢထးမဟ့ၣ်ခဲလၢ နလဲၤမၤလိာ်သးလၢအီၤလၢအီၤစီၤက့ၤဖဲလၢ နကိးလၢခွါဖိခွါဖိလၢ နကွၢ်ညီလၢခွါဖိနဒိးနခံတဂၤန့ၣ် စ့ဒိၣ်ထူနီၤ တၢ်ပိာ်ခွါဂၤန့ၣ်အမံၤ အမါန့ၣ်ကဘၣ်အိၣ်ဒံး မၤပှၤဝၤခါန့ၣ်မးန့ၣ် အမုၣ်ကနီၤဒ်လီၤဖဲန့ၣ်ခါတဲဝဲဒၣ် အဝၤတအိၣ်လၢအဖိမုၣ်ပၢ်ဒံးဘၣ်. မုၣ်ကနီၤလီၤနမၤပှၤဝၤလံ နမၤလၢမုၢ်ပှၢ်ဘျီဟံးပှၤဝၤခဲဘၣ်. အန့ၣ်နကတဲ နဟိးထဲဃဲသဲမုၢ် dollar 10000 ဆၢတိၢ်နဟဲ ပှၤမ့ၢ်ပှ့ၤနၤ dollar 10000 တဂၤန့ၣ် စကဲမူကစၢၢ်လီၤကီးအံၤတဲနၤ လၢနၤန့ၣ် နပှ့ၤန့ၣ်မးတပှဲၤသိးဒီး ထွံၣ်လၢအမဲရကၤတဒုဘၣ်. ထွံၣ်အမဲရကၤန့ၣ် လဲၤပှ့ၤကလီကလး နပှ့ၤတန့ၢ်ဘၣ်. နတဲလၢယလဲၤထဲးနၤ message, နတဲလၢယလဲၤထဲးနၤ message ယဲသိးဖိသၣ်, နီၢ်ဆၢတိၢ်, ယလဲၤထဲးနၤ message ယဲသိးဖိသၣ်မးန့ၣ် နဖးမးတဘၣ်, နဘၣ်မၢနဝၤ translate န့ၢ်နၤလဲၣ်. ယမ့ၢ်လဲၤဖးကွဲးန့ၢ်နၤလၢ အဝဲဒၣ် တမ့ၢ်ဖိသၣ်ဘၣ်ထံ, နကဘၣ်ဟးကၠီညီဒီထံဒီကီၢ်သု. နတဲလၢမၤစၢၤ KNLA KNDO တဂ့ၤမ့ၢ်ဧါ. အဃိန့ၣ် ယဆၢန့ၢ်နၤပှၤအခီၣ်သၢဖျၢၣ်လၢ အလိၣ်ဘၣ်တၢ်ဆီၣ်ထွဲမၤစၢၤဒီး နတၢ်မၤနတဲလိာ်သးလၢနအဲၣ်နပှၤကလုာ်ဒီး နကဘၣ်စဲးသွဲးဝဲဒူၣ်န့ၣ်သု. နစဲးသွဲးလီၤဒီးတဲအီၤယၤန့ၣ် ယဟံးမူဒါလၢ KNLA KNDO အဃိန့ၣ် ယကဆီၣ်ထွဲမၤစၢၤနၤ, နကဘၣ်စဲးသွဲးညီသု ပဆၢနၤလၢ အ Facebook account အမံၤခဲလၢာ်န့ၣ် ပကွဲးဘၣ်နၤလၢာ်လံၤဒီး ပကွဲးနၤလၢာ်လံၤမး very very respectful လီၤ. ပတဲနၤလၢတၢ်အၢတၢ်သီနီတမံၤဘၣ်. ပ post လီၤဘၣ်လၢ Facebook ပူၤဒံး မ့ၢ်ဧါ. နတဲလၢဝဲဖးဃုထၢကျိၣ်စ့လၢ KNO KNLA အဂီၢ်န့ၣ် ပကဟးလံၣ်အီၤကျိၣ်စ့မ့ၢ်ဧါ. နမ့ၢ်လီၢ်ခၢၣ်န့ၣ် ဝဲပတမၤလၢၤဘၣ်, ပကမၤထဲလၢ KTLA လီၤ. အဃိန့ၣ် နမၤသ့ KNLA အဃိန့ၣ် ပဆၢနၤ account လၢနကစဲးသွဲးဝဲညီဒီး ပဆၢနၤသၢဖျၢၣ်လီၤဒီး လၢပအိၣ်ဒီဒူၣ်ဒံး ကဲသိးနနၤန့ၣ် နကဟဲထိၣ်သးလၢယၤ, စးလၢယဲကီၢ်ချၢန့ၣ် တအီၣ်ပဒိၣ်စ့နီတဘၣ်ဘၣ်ဘၣ်. နနဆ့ၣ်နီၤဟးဒီးခံဝးဝးမ့ၢ်အိၣ်ဘျီဒုန့ၣ် နတီၣ်ထီၣ်တၢ်မၤစၢၤလၢမုၣ်ကမဲ, ဝံၤန့ၣ် နအီၣ်ဘၣ်နဖိပျဲၢ်ဖဲန့ၣ်, နအီၣ်ဘၣ်လၢမုၣ်ကမဲနပျဲၢ်ဖဲန့ၣ်, နတဖံးတမၤနီတဘျီဘျီဘၣ်အဃိန့ၣ် နတဲလၢယဆါလီၤသးတနးတမၢ, နတဲဘူးဝဲ နတဲလၢထးခိၣ်လီၤဒီး တၢ်တနးတမၢန့ၣ် နဟဲအဝဲဒၣ် နတသ့ၣ်ညါစ့လုၢ်ပှ့ၤဘၣ်မး, dollar တဘးန့ၣ် dollar 10 20 နကဟဲဃုန့ၣ် နကဃုဒ်လဲၣ်န့ၣ် မ့ၢ်နတသ့ၣ်ညါမး ဘၣ်မနုၤအဃိသတးလဲၣ် နတဖံးတမၤနီတဘျီဘျီဘၣ်အဃိန့ၣ် နတသ့ၣ်ညါစ့လုၢ်စ့ပှ့ၤဘၣ်. ဘၣ်ဆၣ်သနာ်က့သးမၢလီၤ ဆါလီၤအီၣ်ထီၣ်ဝဲသး တနးတမၢခီဧါ, လၢယမၢနဃုအါထီၣ်န့ၢ်ယၤပှၤကညီဃီဒီး နတဟဲဟ့ၣ်အီၤညီနီတဂၤဒံးဘၣ်လီၤ. မ့မ့ၢ်တနးတမၢယကမၤ ဟဲဟ့ၣ်လီၤန့ၢ်ယၤဝဲဒၣ်ဟ ပှၤအါထီၣ်ပှၤကညီတစဲးဖိ, မ့ၢ်စ့ကိၣ်အါထီၣ်စဲး, ပမၢနဃုန့ၢ်ပှၤဖီၣ်သဲးဒီး နကိးဝဲလၢနီၢ်ဟိထဲ ပမၢနဃုန့ၢ်ပှၤဖီၣ်သဲး, နတဃုန့ၢ်ပှၤဖီၣ်သဲးယံၤဘၣ်, နဆ့ၣ်နီၤတဲဖဲနံၣ်ပူၤန့ၣ် အဘျိဘျီ, ဟါ စ့ဒိၣ်ထူအီၤဒီးပှၤဝၤ, လဲၤ နီၢ်ဟိထဲန့ၣ်အမံၤမၢဒံး, နီၢ်ဟိထဲန့ၣ်အမံၤမၢဒံး မၤလိာ်သးလၢဟိထဲပူၤဒံး, နမၤလၢလၢဟ အီၣ်စီၤက့ၤမဲာ်ညါတၢ်ခဲကျါ, ဘၣ်အၢဘၣ်သီလၢဟီၣ်ခိၣ်ဒ့, န့ၣ်မးန့ၣ်မးန့ၣ် အလီၤရၢၢ်န့ၢ်နီၢ်ဟိထဲဒံး ဝံၤန့ၣ် နလံၣ်လၢနဟးပျးန့ၢ်ပှၤပိာ်ခွါတဂၤဘၣ်တဂၤန့ၣ် ပျးကလီလဲလဲ, နမ့ၢ်တဲလၢစကဲမူန့ၣ် တမၢန့ၣ်န့ၣ်, စကဲမူန့ၣ် အလုၢ်အပှ့ၤဒိၣ်န့ၢ်နၤဒံး, အလုၢ်အပှ့ၤဒိၣ်န့ၢ်နၤဒံး, န့ၣ်ဒံး, န့ၣ်ဒံးလဲဒံး, အလုၢ်အပှ့ၤအိၣ်ဒံး, နဲနၤတဂၤဒီး ဒိးကလီမၤကလီကွၢ်ကလီလဲလဲဒီး အန့ၣ်န့ၣ်နသးကဲယၤခီဧါမ့ၢ်ကါ, တၢ်မ့ၢ်သးန့ၣ် ထိၣ်တတလုၢ်, အဝဲလုၢ်ပှ့ၤဒုတကဲထီၣ်ဘၣ် ယဲသိးဒီးနသးမၤယၤတမၢန့ၣ်မး ဟဲလၢနကစၢ်န့ၣ်, 20 နဃုတန့ၢ်ဘၣ်နဟါ, ခဲကနံၣ်အံၤ နအမဲရကၤကီၢ် 20 မးနတလိၣ်ဟးဃုဝဲ, ဟဲတကျိးဘၣ်နပဲတြီဒံး နဟးဝဲလၢကါကျဲခိၣ်န့ၣ် တဖံးတမၤနီတဘျီဒီး ဆိကမိၣ်လၢစ့တမၢဝဲဃုညီညီ, စ့တ 20 ဝဲဃုညီညီ, စ့ 50 ဝဲဃုညီညီ, အီ, ပှၤထံၣ်ဘၣ်နလံၣ်အိၣ်တဂၤဒံး, အဝဲဒၣ် လါအဲၣ်, လၢအဝဲဆိၣ်နၤလၢ Facebook ပူၤအိၣ်တဂၤန့ၣ် တၢ်တဂၤန့ၣ် တၢ်အဲၣ်တီလီၢ်လံယလီၤ လါအဲၣ်ဂၤန့ၣ်နာ်က့ အလဲၤရ့လၢနပုၢ်လီၢ်ဒ်န့ၣ် အပာ်တၢ်အဲၣ်တီလၢနၤန့ၣ် အထံၣ်ဘၣ်နလံၣ်က့ ဝဲဒၣ်နမ့ၢ်ကိးယၤနီၢ်ဟိထဲဒီးဘျီ ယဘၣ်ကိးယၤနီၢ်ပျးလံၣ်န့ၣ် ဟါ, ဟါ, နီၢ်ဟိထဲလၢနီၢ်ပျးလံၣ်လီၤ မ့ၢ်ပိာ်လိာ်သးခံဒုးကနး ယဆိကမိၣ်မးနီၤ, တၢ်သးပှ့ၤဒုးကဒိၣ်ဆံးတက့ၢ်မး. ဃဲသဲမုၣ်ဧါ, ဃဲသဲမုၣ်ဒၣ်ဝဲဘၣ်နီတမံၤဘၣ်, နပှ့ၤမ့ၢ်ဒိၣ်န့ၣ်လုၢ်နပှ့ၤအိၣ်လီၤ. ဃဲသဲမုၣ်လုၢ်အီၣ်ဖိဒီဒူၣ်, ဃဲသဲမုၣ်ဘၣ်ပိာ်မုၣ်လၢလဲၤဆါလီၤအသးလုၢ်အီၣ်မိၢ်အပၢ်အိၣ်ဒီဒူၣ်, ဘၣ်မနုၤအဃိသးလဲၣ်, တၢ်ဖံးတၢ်မၤလၢဝဲမၤမၤဝဲဒၣ်လၢအဂံၢ်အဘါ, အတဟးအီၣ်ပှၤဂံၢ်ပှၤဘါဘၣ်. လၢနၤန့ၣ် ဆ့ၣ်နီၤအီၣ်ပှၤဂံၢ်ပှၤဘါ 24 နၣ်ရံၣ်န့ၣ်ခီ, လံၣ်အီၣ်ပၠးတၢ် ဟးဒိးခံဘျီဟးမၤန့ၢ်ဖိမ့ၢ်ဝံၤလီၤဒုဒီး, ဒ်ဖိတပၢ်တအိၣ်ဘူးဘၣ်ဘျီဒီး ဆ့ၣ်နီၤအီၣ်မုၣ်ကမဲတၢ်မၤစၢၤ, ဆ့ၣ်နီၤအီၣ်ဖိပျ့ၤ. နဆိကမိၣ်န့ၣ် နကၠီဖှ့လဲန့ၣ် မ့တမ့ၢ်လၢယၤဘၣ်န့ၣ် နကန့ၢ်ဘၣ်န့ၣ်, နၤလၢကၠီဖှ့လဲန့ၣ်မးန့ၣ် နပာ်ဖျါမးတဘူၣ်ဘၣ်လၢနဟံၣ်ပှၤဝၤန့ၣ်, ဖဲယစးထီၣ်တဲတၢ်ကစီၣ်အံၤလီၤ ယဘၣ်ပာ်ဖျါထီၣ်နၤ, ယဘၣ်တဲတပှၢ်လၢနမၤလၢကၠီဖှ့လဲ နမၤလၢကၠီဖှ့လဲ နမၤလၢကၠီဖှ့လဲမး, ဖျါထီၣ် နဖိလၢပှၤညီဒီတဂၤလံ, ပိာ်ခွါတဂၤန့ၣ် နကဘၣ်ဟးအဲၣ်ခူသူၣ်အီၤလဲလိာ် အလီၢ်ဝဲ ပှၤအဲၣ်နၤဖျါဖျါမ့ၢ်တဘူၣ်ဘၣ်န့ၣ် အခီပညီန့ၣ် ပှၤတပာ်လုၢ်ပာ်ပှ့ၤနၤဘၣ်လီၤ နကဲပိာ်မုၣ်န့ၣ်. ပှၤအဲၣ်နၤဖျါဖျါမ့ၢ်ဘူၣ်မး, ပှၤပိာ်ခွါန့ၣ် အဲၣ်နၤတဖျါဖျါမ့ၢ်ဘူၣ် အမ့ၢ်အဲၣ်ခူသူၣ်ခူလ့ၤနၤန့ၣ်, အတပာ်လုၢ်ပာ်ပှ့ၤနၤဘၣ်. ခဲခဲအံၤန့ၣ် ပှၤသိအီၣ်နၤ နဝါ, ခဲခဲအံၤန့ၣ် ပှၤသိအီၣ်နၤ နတသ့ၣ်ညါလီၤနသးဘၣ်. ပှၤမါအိၣ်လံတကံန့ၣ် ပှၤကလဲၤဟံးလၢနၤမၤမနုၤလဲၣ်. ဖဲန့ၣ်ခါနာ်က့ နဝၤအိၣ်လံတကံလီၤ ဖဲကၠီဖှ့လဲမၤလၢနၤနာ်က့ ပှၤသ့ၣ်ညါလၢနကိာ်ပူၤန့ၣ်တဂ့ၤဘၣ်, ပှၤသ့ၣ်ညါလၢနတၢ်အိၣ်မူနစီၤစဲးတဂ့ၤဘၣ်, ပှၤသ့ၣ်ညါလၢပှၤမ့ၢ်မၢနၤနကမၤလီၤအဃိသတးန့ၣ် ပှၤဟံးနၤ. ကဲသိးဒီးနကတဲန့ၢ်တၢ်လၢကၠီဖှ့လဲအဂီၢ်, ကဲသိးဒီးနကတဲန့ၢ်တၢ်လၢကၠီလါထီၣ်အဂီၢ်, အဘျီလၢခံလီၤနတဲလၢနထံၣ်တၢ်မ့ၢ်တၢ်တီ, တၢ်မ့ၢ်တၢ်တီန့ၣ် ပှၤတထံၣ်ပိာ်ခွါမး ပှၤထံၣ်ဝဲတမ့ၢ်. တၢ်လၢတၢ်မ့ၢ်တၢ်တီန့ၣ် နဘၣ်ဟးဒိးခံမးအဝဲဒၣ် နထံၣ်တမ့ၢ်ဘၣ်. တၢ်မ့ၢ်တၢ်တီန့ၣ် နမ့ၢ်ထံၣ်န့ၣ် နထံၣ်လၢလၢအဝဲဒၣ် နတချုးမၤဒံးဘၣ်ခါလံ. မ့ၢ်တမ့ၢ်ဘၣ်တဘၣ်. နမ့ၢ်တမၤလၢကၠီဖှ့လဲဒံးဘၣ်မးန့ၣ် နတထံၣ်တၢ်မ့ၢ်တၢ်တီဒံးဘၣ်. ခီဖျိလၢနမၤလၢကၠီဖှ့လဲအဝဲဒၣ်အရဲၣ်သံကစၢ်တဂၤန့ၣ်အဃိန့ၣ်လီၤ. နထံၣ်တၢ်မ့ၢ်တၢ်တီ. They edit your picture today, they must, no problem. Your picture န့ၣ် edit, edit တုၤလၢသုသံ, edit တုၤလၢသု computer သုစုနၢခိၣ်လ့ၤ, တုၤလၢသု computer အဝဲသု ကလဲၤ type တခါန့ၣ် လီၤမၢ်, နသု keyboard သ့ၣ်လီၤမၢ်ခဲလၢာ်န့ၣ် ယစ့ဝံၤစၢ်ဘၣ်. ခိးကွၢ်, နဝါ, edit တၢ်ဂီၤမ့ၢ်အါ edit လၢအမူတခါမး, လၢအဟူးအဂဲၤသ့တခါ. ထွံၣ်ဖိလဲထွံၣ်လါထီၣ်သိၣ်န့ၣ် နီၢ်ဆၢတိၢ်ကဲလီၤ နီၢ်ဆၢတိၢ်ဘၣ်အိၣ်မူဝဲကဲအံၤန့ၣ်, ကဲလၢနီၢ်ဆၢတိၢ်ဒၣ် မဲာ်သမံးခံန့ၣ် ဃဲသဲယိၣ်ဖဲလဲၣ် ဟဲဟဲဟဲ, မဲာ်သမံးခံဃဲသဲယိၣ်တဝဲန့ၣ် လဲၤဒိးဝဲမး. ထွံၣ်ဖိလဲဧၢ, စကဲမူကတဲနၤ, တၢ်ဖံးတၢ်မၤလၢနမၤမုၢ်မဆါတနံၤညါအံၤန့ၣ် သ့ၣ်ညါလီၤနသး, သ့ၣ်ညါလီၤနသး, တရံးဆၣ်, ထီကလဲာ် န့ၣ် စကဲမူန့ၣ် လဲၤဆိလၢခိၣ်နၢ်, တၢ်လၢစကဲမူန့ၣ် တဟးစးထီၣ်ပှၤညီနီတဂၤဘၣ်. ပှၤမ့ၢ်ဟဲစးထီၣ်အီၤန့ၣ် ready ထီဘိလီၤ. သ့ၣ်ညါလီၤသုသး, သုတလိၣ်ဟဲစ့ၢ်ကီးဘၣ်, သုတလိၣ်ဟဲစးထီၣ်ဘၣ်. သုဟဲစ့ၢ်ကီး သုဟဲစးထီၣ်န့ၣ် ကဲသိးသုလိၣ်ဘၣ်န့ၣ် စကဲမူဟ့ၣ်လီၤသုလၢလၢပှဲၤပှဲၤလီၤ. ဝံၤန့ၣ်ဖဲလဲၣ်, က့ၤလီၤဖျီသး, က့ၤလီၤဖျီဒီးသးထံၣ်န့ၣ် လၢအဝၤခံဂၤတဂၤ က့ၤလီၤဖျီသးဒီးထံၣ်န့ၣ် ဘၣ်ပၠးလၢပှၤဝၤလံ, ဘၣ်ဖျီပၠးသး, ဖဲန့ၣ်ဘၣ်သးဖျီသးလၢတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်ဖဲတၢ်လီၢ်ဖဲန့ၣ် ဖျီတဘူၣ်ဘၣ်, ဘၣ်ဟးကွဲန့ၢ်တၢ်အိၣ်ဖှိၣ်သရၣ်လူၤ တၢ်လီၢ်ဖးယံၤဟဲဖျီ, တၢ်အိၣ်ဖှိၣ်သရၣ်ဒ်န့ၣ်သ့ၣ်လိၣ်က့ၤ တၢ်လၢပှၤကညီန့ၣ် ကဲတၢ်အိၣ်ဖှိၣ်သရၣ်ပာ်စုတဂၤန့ၣ် ပှၤကညီတဂၤန့ၣ် ကဖျီန့ၣ် နဘၣ်ဃုသ့ၣ်ညါအဂ့ၢ်အကျိၤက့ၤ. ပှၤကညီတဂၤန့ၣ် ကဖျီနတဃုသ့ၣ်ညါအဂ့ၢ်အကျိၤ, ပှၤမၢနဟဲဖျီဒီး ပှၤဒုးအီၣ်နၤလၢတၢ်အီၣ်တၢ်အီဒီးနနံၤဟဲဟဲဟဲဘျီဒီး အဝဲဒၣ် နနီၢ်ဒိးဖျီဝံၤအညီ တၢ်လၢတၢ်ဖျီသးလၢသရိာ်ပူၤမ့ၢ်ဂ့ၤ, တၢ်ဖျီတမံၤ ကဘၣ်မ့ၢ်တၢ်ဖျီစီဆှံ ဝဲန့ၣ်ပှၤကိးထီၣ်ပှၤခရံာ်ဖိ, က့ၤဖျီသးဒီးလၢဖိလၢဝါဒီတဂၤ, တၢ်ပှၤဝၤအံၤ အီၣ်နာ်က့အမုၣ်ပှၢ်လံက့ၤ, မ့ၢ်ဧါ, ပှၤဖျီသးန့ၣ် ပှၤမုၣ်ကနီၤ ဖိသၣ်ခွါလီၤကမၣ်ဖျီသး ယတတဲဘၣ်. ပှၤကညီတဂၤ တစိၤကဖျီသးပှဲၤဘျီလဲၣ်, တၢ်ဖျီထူဖျီစ့ဒ်ပသ့ၣ်ညါမး, တၢ်ဖျီတၢ်တဘျီ ဖျီလွံၢ်ဘျီယဲၢ်ဘျီ တၢ်ဖျီန့ၣ် ဘၣ်ထံၣ်ဘၣ်နီတဘျီလဲၣ်လၢပှၤကညီကျါ. တၢ်အိၣ်ဖှိၣ်သရၣ်နာ်က့ သုဘၣ်ပလီၢ်သးယ့, နဝၤသုပာ်သုစုဒီးဒီး သုဘၣ်သ့ၣ်ညါတၢ်. ပှၤတဂၤန့ၣ် အစီၤစဲးအိၣ်ကဲလဲၣ်, ပှၤတဂၤကဟံးဖိဟံးဝၤန့ၣ် ဟးဟံးမတဂၤဝၤလဲၣ်, ဒီးအမၤသးဒ်လဲၣ်, ကဖျီပှၤညီလၢသရိာ်ပူၤ ကဟ့ၣ်ညီလံာ်အုၣ်သးန့ၣ် သ့ၣ်ညါပှၤဂ့ၢ်ပှၤကျိၤ. တၢ်အိၣ်ဖှိၣ်သရၣ်လၢကစၢ်ဝ့ၢ် ကစၢ်သဝီမးဖျီတဘူၣ်ဘၣ်. ပှၤလဲၤကိးသုလၢတၢ်လီၢ်ခါကီးတဒူၣ် တဂၤဘျီပှၤမၢသုဟဲဖျီ, သုဖျီသုနံၤဟဲဟဲဟဲ. တၢ်အိၣ်ဖှိၣ်သရၣ်မတၤဒ်လဲၣ်, တၢ်အိၣ်ဖှိၣ်သရၣ်ယဲန့ၣ် တသ့ၣ်ညါတၢ်သိၣ်တၢ်သီဘၣ်, တၢ်အိၣ်ဖှိၣ်သရၣ်ယဲန့ၣ် တသ့ၣ်ညါခရံာ်ဖိတၢ်အိၣ်မူဘၣ်. မ့ၢ်တဲလီၤတၢ်န့ၣ် ယွၤအဆိၣ်ဂ့ၤနီၤ ဆၢတိၢ်တဲဒၣ် သုကဲသိးသုဖှံလီၤတၢ် သုကန့ၢ်ဘၣ်တၢ်, ဆၢတိၢ်နၤနာ်က့ ကဲသိးနဖှံလီၤနာ်က့ နကန့ၢ်ဘၣ်က့ၤလီၤ. ကဲသိးနဖှံလီၤတၢ်န့ၣ် နကန့ၢ်ဘၣ်က့ၤလီၤ. ဟးဖှံန့ၢ်ပှၤဝၤမ့ၢ်အါ, နဝၤ ပှၤမ့ၢ်တဲဟီဒ်န့ၣ် အဝဲ ဘျၢထံဝံၤဘါဒၣ် ထုကဖၣ်တၢ်စ့မး, လၢတၢ်မၤလိအဘီ 10 ပူၤန့ၣ် ပှၤတဲနၤ အဲၣ်ဘၢဖိအဲၣ်ဘၢဝၤ အဲၣ်ဘၢဖိအဲၣ်ဘၢမါတဂ့ၤမ့ၢ်ဧါ. တၢ်လၢဟံးပှၤဖိဟံးပှၤဝၤတဂ့ၤဒုးတအိၣ်ဘၣ်မး. ပကလဲၤမၤအါထီၣ်လၢ အဲၣ်ဘၢဖိအဲၣ်ဘၢမါတဂ့ၤတခါန့ၣ် ပကမၤအါထီၣ်လၢ ဟံးပှၤဖိဟံးပှၤဝၤတဂ့ၤ, ပဘၣ်မၤအါထီၣ်လၢတၢ်ဂ့ၢ်တခါန့ၣ်စဲးဖိ. အဃိန့ၣ် မ့မ့ၢ်ဘၣ်ကွၢ်က့ၤသုးက့လွံၢ်ခိၣ်နၢ်စှၤဒံစှၤဂၤန့ၣ် အသးတဆးဘၣ်, အကဲထွံၣ် နီၢ်တယၢ်လၢလၢဘၣ်တၢ်ယီၢ်န့ၣ် တတဲတၢ်နီတမံၤဘၣ်, တဟံးအရ့ဘၣ်န့ၣ် အခီပညီန့ၣ် ထွံၣ်ခိၣ်နူာ်, အသးဘၣ်ထွံၣ် ပှၤတဒူၣ်န့ၣ်, ထီကလဲာ်, တရံးဆၣ် အီၤလ့ဘၢၣ်န့ၣ် နီၤလီၤတၢ်ဝဲ, အီၤလ့ဘၢၣ်နၤနာ်က့နသံလံနဟူဧါ ယကတဲနၤ, အီၤလ့ဘၢၣ် လၢနစိၤန့ၣ် နကဲတရံးဆၣ်တဘျဲဒံးဘၣ်. ဟဲလီၤလၢနဖိစိၤဒီးနဒိးကဲလီၤတရံးဆၣ်ဒီး နၤနသံနာ်က့ နမဲာ်တဘံၣ်ဘၣ်ဖဲနသံခါန့ၣ်, ဖဲနသံခါယမ့ၢ်လဲၤထံၣ်ဘၣ်ဖုးနၤန့ၣ် အီၤလ့ဘၢၣ်, ယကဆးတံၢ်နမဲာ်သၣ်ချံ ဘျံးဒဝဲၢ်ဒီတဘ့ၣ်နဆါလီၤအီၣ်ကွံာ်, ဝံၤန့ၣ်အိၣ်တ့ၢ်တက့ၢ်န့ၣ် နကမၢပၠးနဖိထွံၣ်တရံးဆၣ်ပစီၤဖိလၢဆါလီၤအီၣ်ဒီး, အအံၤဟီဒ်န့ၣ် ဟးထီၣ်ကြီဖိး, ယမ့ၢ်တဲဖိးဂ့ၢ်န့ၣ်မး ယဘၣ်သးနံၤလီၤ. တၢ်ပာ်သးလၢမၤတၢ်ပၢၢ်ဆၢဒီးဖိးသ့ၣ်နလဲၤထီၣ်ယဲန့ၣ်သ့လၢ်. ပမ့ၢ်န့ၢ်ပသးပှၢ်ထီၣ် ပတမၤလၤအၢလီၤပကစၢ်သးဘၣ်, လၢပှၤနၢ်စူၤအဃိန့ၣ် အဃိန့ၣ် နီၢ်ဆၢတိၢ်, ကဲသိးနကိးယၤနီၢ်ဟိထဲနီၢ်ဃၢသဲမုၣ် ဒီလါတမၢတခါန့ၣ် ယကနၣ်မုာ်ကတၢၢ်လီၤ. ဒီလါတမၢတခါန့ၣ် ယကနၣ်မုာ်ကတၢၢ်လီၤ. ပှၤကညီတဂၤအံၤ ဒီလါတမၢန့ၣ်နီၤ, နၤန့ၣ်နဟဲဝဲဒ် ယက force လီၤနၤ 20 လီၤ ပှၤတဟံးတၢ်ဘၣ်. ယက force လီၤနၤ 20 လီၤ. ပှၤတဟဲထၢတၢ်နီတဂၤဘၣ် ယက force လီၤလၢဟံၣ်မဲာ်ညါန့ၣ်, ယကမၤလၢ decoration တၢ်နၤ 20 လီၤ. ပှၤတဟံးဘၣ်. ဘၣ်သ့ၣ်ပှၤမ့ၢ်ဟံးဒီးသ့ၣ်ဂ့ၤ ပှၤကမၤလၢကရၢ်ခီၣ်ထံးဧါ, လၢဟံၣ်ကပိာ်ဟံၣ်ကပၤ, မၤတသ့ဘၣ်မး. တၢ်မၤဒ်န့ၣ်ဘၣ်မၤလၢအိၣ်လၢယၣ်သးသု. ကဲသိးဒီးနၤန့ၣ် လဲၤမၤလၢအီၣ်စီၤက့ၤမဲာ်ညါတကွဲးန့ၣ် လၢဖုပှၢ်ကံန့ၣ် တဒၣ်ဝဲပအိၣ်ဒီးလၢဂ့ၤ, ပှၤခံဂၤန့ၣ် လဲၤဝဲဒီး အဝဲဒၣ်ကလဲၤ တၢ်ကဆိးဒီးပသ့ၣ်ညါလံ ဘၣ်ဒီးကလဲၤမၤလီၤသးတၢ်ခံဂၤန့ၣ်, လဲၤပိာ်အခံတကၢကၢတကၢကၢဒီး အဝဲဒၣ်လဲၤယံာ်ယံာ်တဘူၣ်လၢၤဘၣ် ကွၢ်ကၠိက့ၤလၢသ့ၣ်လၢ်ဟိးဝၣ်လၢ်ဟိးဝၤခံဟိးန့ၣ်တဲဝဲဒၣ်, ဟးမၤလီၤသးသ့ၣ်တုၤလၢပှၤဘၣ်လဲၤထံၣ်ညါတဘၢဘၢန့ၣ်, န့ၣ်မးန့ၣ် ပှၤဖိန့ၣ်မးန့ၣ် အိၣ်ဖျဲၣ်တနံၣ်မးတပှဲၤဒံးဘၣ်. ဝံၤန့ၣ်လၢခံန့ၣ် ပှၤဝၤလၢပှၤကစၢ်လီၤ က့ၤတဲဖျါထီၣ်က့ၤပှၤတၢ် ပှၤထံၣ်ချုးအိၣ်ဘျီဒုဒီး ကလဲၤကဖျါထီၣ်လီၤနထံၣ်ဧါ. ပှၤဝၤလၢပှၤကစၢ်လီၤ ဘၣ်တဲပၠးက့ၤပှၤဖိပှၤမါ, ပှၤမါလဲၤစးအီၤန့ၣ် တဲဒၣ် ပခံနဝၤဘၣ်, တဟံးနဝၤဘၣ်, မ့ၢ်တဟံးဘၣ်ဒီးခီပညီ နဒိးကလီ နဒိးနခံယဲန့ၣ်လီၤသု. Free လီၤနထံၣ်ဧါ. အဃိန့ၣ် တၢ်အလီၤဆီခံခါမ့ၢ်နၤလၢယၤန့ၣ် free တခါဒီးအိၣ်လီၤလုၢ်အပှ့ၤတခါ. အဝဲဒၣ် ဒီပုၢ်ဝဲၢ်သ့ၣ်ကတဲသုတၢ်တမံၤ, ကနၣ်မ့ၢ်ထံ, မူဂ့ၤတဲယၤ, ဒ့မုၣ်သးမၤစရီတဝံၤဒံးဘၣ် တဲဝဲဒၣ်. အဝဲတဲဒၣ် ဒ့မုၣ်ဧၢ သးမၤစရီတဝံၤ သးမၤစရီမ့ၢ်သးကတီၢ်ထီၣ်တၢ်ကစီၣ်လၢနအိၣ်လၢပထီၣ်ပယီၤဖိန့ၣ် တီၢ်ထီၣ်ကဘူၣ်ဧါ. တၢ်လၢလ့ဟီဒ်န့ၣ် ဟးဃုသ့ၣ်ညါတၢ်သ့ဧါ. နဟဲတီၣ်ထီၣ်ကမၣ်ဘၣ်ဖုးထံတၢ်ဃါလီၤနၤဖဲ Messenger ပူၤ နပျုၢ်လီၤလီၤသ့. အဃိန့ၣ် ဒီပုၢ်ဝဲၢ်ထံဖိကီၢ်ဖိကမျၢၢ်နီၤ အဃိန့ၣ် ဒီပုၢ်ဝဲၢ်သ့ၣ်, တဟါညါန့ၣ် တဲဒၣ်န့ၣ် အဆူၣ်နီၤ, ဆူၣ်ဘၣ်မနုၤအဃိသတးလဲၣ်. မ့မ့ၢ်လၢနီၢ်ဆၣ်တိၣ်န့ၣ် အကိးယၤဃဲသဲမုၣ် အကိးယၤနီၢ်ဟိထဲ အကိးယၤဆါလီၤအသးတမၢ ယတခဲဘၣ်. ကိးယၤကိးနံၤဒဲးယတခဲဘၣ်. ဖိးလီၤယတၢ်ဂီၤကိးနံၤဒဲးယတခဲဘၣ်. ဘၣ်ဒိယၤတဂၤလီၤ, ယတူၢ်န့ၣ် ယတူၢ်န့ၣ်, ဘၣ်ဒိယခိၣ်ယနၢ်ယတူၢ်တန့ၢ်ဘၣ်. သုမ့ၢ်တဲလၢ စကဲမူတဲလၢ ယကဘၣ်တဲ, ပှၤဆိၣ်ယခိၣ်နၢ်ယဆိၣ်အခိၣ်နၢ်လီၤ. မ့ၢ်လၢယၤနာ်က့ ယဆိၣ်အခိၣ်အနၢ်နာ်က့ တမ့ၢ်လၢယၤယအိၣ်လၢ KTLA တၢ်ကရၢကရိအပူၤမတၤဒ်လဲၣ် တဆိၣ်ဘၣ်. ယဆိၣ်သးမ့ၢ်ဘျဲ ယအိၣ်ဃဲလီၤက့ၤကၢ သုမ့ၢ်ထံၣ်လၢယအိၣ်လၢထီၣ်လၢလဲၤခိၣ်ဘၣ်န့ၣ် အခီပညီန့ၣ် ယဆိၣ်တၢ်ဘျဲလံ, ယတဲဆဲးတၢ်ဘျဲလံ, ယတဲခဲတၢ်ဘျဲလံ အဃိန့ၣ်လီၤယအိၣ်ဃဲ. ဒီပုၢ်ဝဲၢ်သ့ၣ် အဃိန့ၣ် တၢ်တဲဒုးကၢ်ဒုးကစၢ်လီၤနီၤ. ကၢ်နာ်က့ကၢ်လၢအဘၣ်နီၤ, ပတတဲကြီတၢ်ဘၣ်ဝဲဒၣ်. တၢ်သူၣ်ခုသးခု, တၢ်လၢ တၢ်သူၣ်ခုသးခုန့ၣ် ပကဘၣ်သူၣ်ခုသးခုလၢအမ့ၢ်အတီ. နလဲၤသူၣ်ခုသးခုယၤနသယုၢ်စီၤ တညီဘၣ်. ဒ်သိးဒီးပှၤအံၤ ပတတဲလီၤတၢ်ကစီၣ်ဘၣ်, ပကနၣ်ဃဲလီၤပှၤတဲဒၣ်ဝဲ. ပဃုသ့ၣ်ညါတၢ်လီၤတံၢ်မ့ၢ်န့ၣ် ဘၣ်တဲဖျါ. အိ တဲကတၢၢ်တသ့ဒံးဘၣ်. အိၣ်ဒံး, အိၣ်ဒံး အိၣ်ဒံး ပှဲၤနၣ်ရံၣ်လံလဲၣ်. ယစးတဲဒၣ်ခါန့ၣ် 6 နၣ်ရံၣ်တခီမး. 7 နၣ်ရံၣ်ဘျဲၣ်လံမၢ်. ဘၣ်နီတမံၤဘၣ် တဲကဲဒံးအိၣ်ခိး. တဲသု, သုးက့ဃုလၢညါခါ မတၤတဂၤခးပယီၤလဲၣ်. ဟါ, လၢအပူၤကွံာ် KTLA တအိၣ်ထီၣ်ဒံးဘၣ်န့ၣ် မတၤတဂၤခးပယီၤလဲၣ်. ဟါ, ဒီးသုးက့လွံၢ် မတၤတဂၤခးပယီၤလဲၣ်. KTLA တအိၣ်ထီၣ်ဒံးဘၣ်န့ၣ် နသုသ့ၣ်ညါ. ဘၣ်မနုၤအဃိသတးလၢ သုးက့ဃုန့ၣ် အဘၣ်စးထီၣ်ခးပယီၤလဲၣ်. ခီဖျိလၢ KTLA ဆၢလီၤအိၣ်သး, ဒီးသုးခွဲးစ့ဝါန့ၣ် ဟူးဂဲၤထီဘိ, အဃိသတးန့ၣ် အဝဲသ့ၣ်စးထီၣ်ခးပယီၤ. သုးက့လွံၢ် ခးပယီၤလၢတၢ်ဂ့ၢ်မနုၤလဲၣ်. သးကိၣ်လၢ KTLA မ့ၢ်ခးဘၣ်ဖုး, KTLA ခးပယီၤန့ၣ် ဟးမၤတံာ်တာ် မၤတံာ်တာ်, မၤတံာ်တာ်တကးဒံးဘၣ်န့ၣ် မၤသံဘၣ်လၢ KTLA သုးမုၢ်သံၣ်ဘိ, ဝံၤန့ၣ် တကးဒံးန့ၣ် ဆှၢ KTLA ဒီးပယီၤလၢဘိသံညါန့ၣ် အဂၤ 10 ဘျဲၣ်ဘၣ်ဒိဘၣ်ထံးဒီဒူၣ်ဒီထၢန့ၣ် မတၤတဂၤဆှၢတလၢလဲၣ်. သုးက့လွံၢ်သုးရ့ၣ် 10 ဆှၢတလၢ လၢဖဲလဲၣ် လၢတၢ်ဆါဟံၣ် ဝံၤန့ၣ် ခဲခဲအံၤန့ၣ် ခီဖျိလၢသ့ၣ်ညါဒၣ်သုးခိၣ်အဲၣ်ခွံအတၢ်စုကဝဲၤသ့ၣ်တဖၣ်န့ၣ် ဘူးထီၣ်ကလၢပှဲၤလၢကမၤဖုးအဃိသတးန့ၣ် လဲၤညံးလိာ်သးလၢပယီၤသုးမီၤစိရိၤဝံၤန့ၣ် လဲၤမၤဆိလၢပှၤမဲာ်ညါ ဒ်သိးဒီးလၢကမျၢၢ်ထံဖိကီၢ်ဖိကထံၣ်ကမၣ် KTLA ဒီးကမျၢၢ်ထံဖိကီၢ်ဖိတၢ်ဆီၣ်ထွဲမၤစၢၤသးသဟီၣ်သ့ၣ်တဖၣ် ကလဲၤကဒါလၢအဝဲသ့ၣ်အိၣ်, တၢ်န့ၣ်သုးက့လွံၢ်အဂဲၤထံရူၢ်ကီၢ်သဲး, တၢ်လၢသုးက့ကိးဘ့ၣ်ဒဲး ဒ်သိးဒီးပတဲလၢသုးက့နွံန့ၣ် နးကတၢၢ်န့ၣ်, သုးက့လွံၢ်န့ၣ်မး ဂဲၤထံရူၢ်ကီၢ်သဲးဘၣ်အၢကတၢၢ်လၢသုးက့နွံဘ့ၣ်အကျါလီၤ. တိၢ်နီၣ်ဃာ် တိၢ်နီၣ်ဃာ် လၢအဝဲသ့ၣ်တလဲၤထီၣ်ဖိးဝဲဒံးဘၣ်န့ၣ် အဝဲတဲဝဲ KTLA ဒ်လဲၣ်န့ၣ် ဝဲပကလဲၤထီၣ်လၢ ဖိးတဖျၢၣ်အံၤ နသုန့ၣ်သုလဲၤထီၣ်လၢ အဝဲဒၣ် ဝ့ၢ်တၢ်အဲၣ်ဖိး, ဝ့ၢ်တၢ်အဲၣ်ဖိးန့ၣ် အအိၣ်လၢအဝဲသ့ၣ်တၢ်ကူၣ်နထံဧါ, အကူၣ်သံ KTLA နထံဧါန့ၣ် အကူၣ်သံ KTLA, ဝ့ၢ်တၢ်အဲၣ်န့ၣ် အအိၣ်လၢအဝဲ ဝ့ၢ်တၢ်အဲၣ်ဖိးန့ၣ်အိၣ်လၢသဝီပူၤ, အဝဲသ့ၣ်အီၤဒ်န့ၣ် ကလဲၤမၤလၢသဝီချၢတဖျၢၣ်လၢလဲၤန့ၢ်လိာ်သးလၢပယီၤသုးမီၤစိရိၤဝံၤလံ. ပယီၤမ့ၢ်တအိၣ်နီတဒု လဲၤခးလၢာ်ဂီၤကျိချံကျိဝၣ်, မ့ၢ်ဘျီဒုးခးထၢက့ၤတၢ်ခိတၢ်သွဲလၢထံဖိကီၢ်ဖိကမျၢၢ်အိၣ်လၢလဲၣ်, ပကျိချံကျိဝၣ်လၢပပှၤအံၤဘၣ်မၤတၢ်ဒဲး, ပှၤဟးလံၣ်အီၣ်ဆၣ်တရံးဆၣ်သုးက့ နမၢဝဲ KTLA မ့ၢ်တူၢ်လိာ်အီၤဖဲလၢ သုလဲၤထီၣ်လၢဖိးတဖျၢၣ်အံၤ ပှၤဟီဒ်န့ၣ် ပကလဲၤထီၣ်ကဒါလၢ အဝဲဝ့ၢ်တၢ်အဲၣ်ဖိး, မ့ၢ် KTLA မ့ၢ်လဲၤခးဘၣ်ဖဲဝ့ၢ်တၢ်အဲၣ်ဖိးသၢပျၢၤ, ပယီၤသုးမီၤစိရိၤ မ့ၢ်ခးလီၤဝဲဒၣ်ကျိချံကျိဝၣ်လၢသဝီပူၤလၢအဖိးန့ၣ် ကဘၣ်ဒိမတၤလဲၣ်, ကဘၣ်ဒိဝဲဒၣ်ထံဖိကီၢ်ဖိကမျၢၢ်, ဝံၤန့ၣ်အဝဲသ့ၣ်ကတဲဝဲယဲလဲၣ်, တၢ်လၢ KTLA န့ၣ် မၤသံကမျၢၢ်, KTLA န့ၣ် အဝဲဒၣ်ရဲၣ်ကျဲၤတၢ်ဒုးတသ့ဘၣ်အဃိသတးန့ၣ် ထံဖိကီၢ်ဖိဘၣ်ဒိဘၣ်ထံး ကမၤဝဲဒ်လဲၣ်. နသ့ၣ်ထံဧါန့ၣ် အဝဲသ့ၣ်လဲၤကွဲး, အဝဲသ့ၣ်လဲၤကွဲးနထံၣ်လံဧါ. မ့ၢ်လၢလဲၤဟၢဝ့ၢ်တၢ်အဲၣ်အိၣ်လၢ အဝဲသဝီပူၤဖျၢၣ်ဒီး အဝဲသ့ၣ်တလဲၤဘၣ်လီၤ. မ့ၢ်လၢ KTLA မ့ၢ်လၢအဝဲသ့ၣ်ကလဲၤလၢအရှင်းရှင်းဖျၢၣ် တၢ်အိၣ်မူ တၢ်လၢလဲၤကွဲးဝဲန့ၣ်မး ပှၤကညီလၢအိၣ်လၢသုးက့လွံၢ်မးန့ၣ် တနာ်အီၤဘၣ် သုထီၣ်ဖိတဖျၢၣ်အံၤ အနံၤညါန့ၣ်ယါ အမဲာ်သွံၣ်မ့ၢ်သ့ အမဲာ်ကသွံၣ်ဒံး အဃိသတးန့ၣ် ပှၤတၢ်ဂ့ၢ်တၢ်တမံၤလၢပှၤကဘၣ်သူၣ်ခုသးခုန့ၣ် ပှၤနံၤန့ၣ် သုမၤတၢ်အံၤနီၤ ယသးပှၢ်ထီၣ် 5 နံၣ်လံတဟါညါအံၤတဲဒၣ်န့ၣ် လၢသုထီၣ်ဖိ လၢသု ပတနံၤလီၤနီၤ တၢ်ပမ့ၢ်တဲဖိဂ့ၢ်န့ၣ် ဘၣ်သးနံၤမး အဝဲ အမ့ၢ်အဝဲ အဝဲ ပတဲ ဖိ ဖိဒီး ပထီၣ်ဒီးပယီၤတအိၣ်နီတဂၤ နဆိကမိၣ်ဝဲ အဃိန့ၣ် ဒီပုၢ်ဝဲၢ်သ့ၣ် ဆိကမိၣ်ပဲာ်ထံနီၤဖးဒၣ် သုးက့လွံၢ်ဟီၣ်ကဝီၤ အတၢ်ရဲၣ်ဂဲၤထံရူၢ်ကီၢ်သဲးန့ၣ် တထူးခြားလၢအီၤလ့ဘၢၣ်ဂဲၤထံရူၢ်ကီၢ်သဲးဘၣ်နီၤ. ဆိကမိၣ်မ့ၢ်ထံ ကွၢ်လၢအဝဲသ့ၣ်ကရၢခိၣ်န့ၣ်အမံၤယဲလဲၣ် ကွဲၤထူဝ့ၣ်, ကွဲၤထူဝ့ၣ်န့ၣ်ကဲမတၤဂၤလဲၣ် ပယီၤတၢ်မဲာ်ချံ, မူဂ့ၤန့ၣ်ကဲမတၤဂၤလဲၣ် အဝဲဒၣ်ယၤနၤအတၢ်မဲာ်ချံ. အဃိသတးန့ၣ် ဒီပုၢ်ဝဲၢ်သ့ၣ် ပှၤတဒူၣ်ဝဲန့ၣ် ကက့ၤခးဒၣ်ပယီၤသုးမီၤစိရိၤလၢဆ့ၣ်နီၤဒံးလၢ ဆက်သွယ်ရေးရုံး န့ၣ် က့ၤဆိကမိၣ်ဒီးပဲာ်ထံနီၤဖးက့ၤဒံး. ပှၤကတဲစကဲမူအံၤ ဟဲပဲာ်ပဲာ်သီဒၣ်ဝဲလဲၣ် ဟဲတဲတၢ်မ့ၢ်တၢ်တီ, တၢ်လၢတၢ်မ့ၢ်တၢ်တီန့ၣ် ပှၤဘၣ်တူၢ်လိာ်ဝဲ တၢ်န့ၣ်တရံးဆၣ်သုးက့, တရံး ကၠီၤဖိလ့ကၠီၤလါထီၣ်န့ၣ် ဝဲကဲထွံၣ်တကိးဒ်လဲၣ်, တဒုးမးတလိၤဘၣ်. ပမ့ၢ်မၤလၢတၢ်သးဝံၣ်ဒီး ပှၤကနၣ်မုာ်တံၢ်ဝဲန့ၣ်ဝဲ တၢ်အံၤန့ၣ် သုးက့နွံမုၣ်, သုးက့နွံမုၣ်န့ၣ် တဲတၢ်တလဲၣ်ဘၣ်နာ်က့န့ၣ် တဲဒၣ်န့ၣ် သုကနၣ်ချုးခံဂၤ, နဝၤ ထွံၣ်ဖိလ့ မၤဂ့ၤထီၣ်နသး, မၤဂ့ၤထီၣ်နသး, သု KTLA ပကတဲပကဲဒၣ်ဒီပုၢ်ဝဲၢ်သ့ၣ်, KTLA မ့ၢ်တအိၣ်ထီၣ်ဘၣ်န့ၣ် KNU န့ၣ် ကလဲၤဆဲး NCA လၢသီတဝီဒံး, သုမ့ၢ်တနာ်အီၤယၤဘၣ်, နမၢစါလၢ စစ်ကောင်စီ သ့အာဏာတဂ့ၤ, နမၢဝဲလၢ အဝဲဒၣ် KTLA အိၣ်ထီၣ်တဂ့ၤ, န KNU လဲၤဆဲးဒီး လဲၤ renew NCA လၢသီတဝီလၢထုး, အပှၤထံဖိကီၢ်ဖိကမျၢၢ်ကစံၣ်မှံဟးဖျိး, အဝဲသ့ၣ်ကစၢ်ဟီဒ်န့ၣ် လၢဒိးခံလၢပယီၤဒ်န့ၣ်ဒိး, လၢအီၣ်သကိးသ့လၢပယီၤဒ်န့ၣ်အီၣ်, ဟံးမါလၢပယီၤဒ်န့ၣ်ဟံးမါ, ဟံးဝါလၢပယီၤဒ်န့ၣ်ဟံး, ကမၤကျဲၣ်ကျီက့ၤဝဲဒၣ်ပပှၤကညီကလုာ်သ့ၣ်တဖၣ်အသွံၣ်အထံ, မ့ၢ်လီၤန့ၣ် ပပှၤကလုာ်န့ၣ် အဲၣ်ဒိးမၤလီၤမၢ်ဝဲ, နသ့ၣ်ညါ, နက့ၤကွၢ်လၢပှၤကညီမုၢ်န့ၢ်ဝဲလၢအဝၤပယီၤ အဖိန့ၣ်တဲပယီၤပြး, ပှၤကညီခွါန့ၢ်အမါလၢပယီၤမုၣ် အဖိန့ၣ်တဲပယီၤပြး, နသ့ၣ်ညါ, တၢ်န့ၣ် အောင်ဆန်း တဲပာ်ဝဲ, မၤကျဲၣ်ကျီသုသွံၣ်ဒီး မၤလီၤမၢ်က့ၤ ကရင်လူမျိုးအံၤန့ၣ်, နဝၤတၢ်န့ၣ် အောင်ဆန်း ပာ်ဝဲဒၣ်လၢအခိၣ်နူာ်ကိးပူၤ, ပှၤကညီတနၢ်ပၢၢ်ဘၣ် ချုးန့ၢ်ပယီၤတစိၢ်မုၣ်အီၤဒီး မၤအခံ, မၤဝဲအခံ, ချုးန့ၢ်ပယီၤတစိၢ်အီၤဒီး ပာ်ကဲထီၣ်ဝဲဒၣ်သုးရ့ၣ်ခိၣ်, သုးဒ့ခိၣ်, မၤ, အဃိန့ၣ် ပပှၤကလုာ်န့ၣ် တကဲထီၣ်ဘၣ်. မ့တမ့ၢ်လၢ KTLA အိၣ်ထီၣ်ဘၣ်န့ၣ် အဝဲသ့ၣ်ကဟူးကဂဲၤန့ၣ် ဆိကမိၣ်တဂ့ၤ, နမူဂ့ၤတဂၤဒီး အိၣ်သုးက့ဃုမးဆါလီၤအသးလၢ အဝဲဒၣ် ပယီၤဖဲန့ၣ် မီၤဆံၣ်သူးဖဲန့ၣ်, အဝဲဒၣ် DKBA လၢမၤသကိးလၢပယီၤဖဲန့ၣ်, လဲၤလီၤလၢန့ၣ်ဒီး မူဂ့ၤလဲၤဆါလီၤအီၣ်ဒီးသးလၢအဝဲဒၣ် ကၠီၤဖိလ့ကၠီၤလါထီၣ်ဒီးဖဲန့ၣ်ဒီး အခံပူၤန့ၣ်မး အကဘၣ်ညၣ်တဘျီ ယဆိကမိၣ်, အခံပူၤန့ၣ်ကဘၣ်ညၣ်တဘျီ, ကၠီၤမူဂ့ၤနီၤန့ၣ် ပဲပီမ့ၢ်အါဒုးကဘၣ်ညၣ် အဃိန့ၣ် တဟါညါန့ၣ် ဘၣ်သးဟဲတဲဝဲဒၣ်န့ၣ် ထွံၣ်ဖိလ့ ထွံၣ်လါထီၣ်နီၤ, သုအိၣ်မူဂ့ၤထီၣ်ဒီးဂ့ၤ, မ့ၢ်တဂ့ၤ လါထီၣ်ဒုးအမိၢ်အပၢ်အိၣ်ဒံး အမိၢ်အပၢ်သိၣ်ထီၣ်ဝဲ, ထွံၣ်လါထီၣ်ဒုး အမိၢ်ဖိသၣ်ကသိၣ် အမိၢ်လၢအိၣ်မူဒံးတဂၤဝဲကသိၣ်အီၤ, တၢ်သ့ၣ်ညါတၢ်သ့ၣ်ခိးတအိၣ်ဘၣ်, ဟးလံၣ်အီၣ်ကမျၢၢ်ကျိၣ် ဟးလံၣ်အီၣ်ကမျၢၢ်စ့ အဃိန့ၣ် ပှၤကညီလၢအိၣ်လၢ KNLA တကပၤန့ၣ် KTLA ဟးဝဲဒၣ် KNLA ထီၣ်ဖိန့ၢ်လံ သုးက့လွံၢ်ထီၣ်ဖိန့ၢ် ကၠွါဘၣ် ဟးကၠွါကြီတၢ် သယုၢ်စီၤန့ၣ် သယုၢ်စီၤဘၣ်ကိးဂၤဒဲးလီၤ. မၢပျးလီၤဒ်အပယီၤသံပှဲၤဒုလဲၣ် ယကလဲၤဃုန့ၢ်ဒီးပယီၤ, ကလဲၤဃုန့ၢ်ဒီးပယီၤလၢဒဝဲၢ်သးခံဂၤသၢဂၤကဒိး ယကဲစကဲမူတဲလီၤမးကဲအံၤ, အဃိန့ၣ် ကလဲၤမၤန့ၢ်ဒီးပယီၤ ဒဝဲၢ်သးခံဂၤသၢဂၤ, ဘၣ်ကဒိးသီထီၣ်ဝဲပယီၤကူကၤလီၤဒီး interview ဝဲ နကကိးဘၣ် နမ့ၢ်တနာ်ယၤ ခဲမုၢ်ဆ့ၣ်ဟဲလီၤလီၤ. တၢ်လဲၤကွၢ်တဒူၣ်န့ၣ် စကဲမူသ့ၣ်ညါလၢာ်လံမး, လဲၤကွၢ်တဒူၣ်န့ၣ် စကဲမူသ့ၣ်ညါလၢာ်လံ. အဃိန့ၣ် ကျီချံကျီဝါလၢအဝဲသ့ၣ်လဲၤဖီၣ်ဝဲဒၣ်ဒုန့ၣ် လဲၤပျးလီၤဝဲဒၣ်လၢ အလါခိၣ်ကဒုအီၤဒုး, သဝီဖိလဲၤတီန့ၢ်ပယီၤတဒူၣ်န့ၣ်နီတဆိလီၤ. အဝဲသ့ၣ်ကစၢ်တၢ် အဝဲသ့ၣ်ကစၢ်ဒိလီၤလီၤ. သုစဲးလံယနီၣ်ဝဲန့ၣ်, ဒ်ပှၤကညီန့ၣ် ဘၣ်ဂဲၤနဲၣ်ငါယဲယဲန့ၣ် နဂဲၤနဲၣ်ငါယဲယဲန့ၣ်ဒုးပှၤ ကနၤ, ဒီပုၢ်ဝဲၢ်သ့ၣ်နီၤ, အဃိန့ၣ် ထွံၣ်ဖိလ့ထွံၣ်လါထီၣ်, သုမ့ၢ်တဘှီလီၤသုတၢ်အိၣ်မူဘၣ်န့ၣ်, နသု ဒ်သိးသုဖှံလီၤတၢ်အသိး သုကက့ၤကိးဘၣ်ကဒါ, ဒ်သိးသုမၤနၢၤထံဖိကီၢ်ဖိအသိးန့ၣ် သုဒ်သုဖိနာ်က့ ကအိၣ်ဘၣ်ဖိၣ်ဃဲ ကအိၣ်ဘၣ်မုၣ်ကမဲလၢသုလံၤသုလိၤအစိၤနာ်က့ ကအိၣ်ဘၣ်မုၣ်ဖိၣ်ဃဲမုၣ်ကမဲ ကဘၣ်ဟးဟံးဒံးပှၤဖိပှၤဝၤတဆီဘၣ်တဆီဒံး အဃိန့ၣ် ဒီပုၢ်ဝဲၢ်သ့ၣ်, လၢထါညါအံၤန့ၣ် မ်ယွၤဆိၣ်ဂ့ၤယပှၤကလုာ်ယပှၤကညီ, ထံဖိကီၢ်ဖိ, ထံဖိကီၢ်ဖိကိးဂၤဒဲး ဒီးယပှၤသုးမုၢ်သံၣ်ဘိလၢထံလီၢ်ကီၢ်ပူၤ လၢကွၢ်ဆၢၣ်မဲာ်ဒီးပယီၤသုးမီၤစိရိၤသ့ၣ်တဖၣ်နီၤ, ယွၤဆိၣ်ဂ့ၤသုကိးဂၤဒဲးနီၤ, စကဲမူခဲထံၣ်လိာ်သးသုလၢ အဝဲဒၣ်တၢ်တဲမ့ၢ်အိၣ်ကဒါလၢခံတဘျီနီၤ, တၢ်ဘျုးယွၤဆိၣ်ဂ့ၤသုကိးဂၤဒဲး.